FS Karen History YouTube channel. မိၤဆိဖါထိလွံၢ် အကိးလွံၢ်. ပှၤနၤနီၤ ဖဲန့ၣ်တဘျီန့ၣ်နီၤ မိၤဆိဖါထိလွံၢ်န့ၣ် အဝဲတုၤမ့ၢ်ဝဲခးန့ၢ်ဝဲဒၣ်ထိးမံၤတဒုန့ၣ်ဘျီန့ၣ် အဝဲယီၤထီၣ်ဝဲဒၣ်ဒီး ဖါတကံၤခံဂၤန့ၣ်နီၤ. တဘျီန့ၣ် အဝဲသ့ၣ်န့ၣ်ဖျီကဒီးဆူညါနၤနီၤနီၤ. တဘျီန့ၣ် အဝဲသ့ၣ်န့ၣ်လွဲတလွဲ လွဲတလွဲ လွဲတလွဲနၤ. ဖါထိလွံၢ်န့ၣ် အဝဲလဲၤတရံးဒၣ်ဒီးတၢ်လုၢ်ဖးဒိၣ်ဖဲန့ၣ်တလုၢ်ယ့ၤနီၤ. လဲၤတရံး လဲၤတရံးတုၤလၢဝၣ်ဘးခီလီၤဒီး တိၢ်လၢထံကျိဖဲန့ၣ်တဘိယ့ၤ. ထံကျိဖိန့ၣ် တဒိၣ်ဘၣ်တဆံးဘၣ်. လၢဒီခိၣ်တကုာ်န့ၣ်ဒုး တၢ်တဲဝဲဒၣ်အိၣ်ဒၣ်ကဲဒၣ်လၢထံလီၤဆူနီၤနီၤ. ခဲန့ၣ်ကဘၣ်ဒၣ်ဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်လံနီၤ မုၢ်ဘၣ်လီၤလံ. တဘျီမိၤဆိဖါထိလွံၢ်န့ၣ် မၢအဝဲသ့ၣ်န့ၣ် ဆးလီၤလီၤဆးလီၤကျဲ တၢ်တဟါညါအံၤဒုးဘၣ်ဒီး ပကဘၣ်မံတ့ၢ်ဖဲဖဲလီၤ. မိၤဆိဖါထိလွံၢ်န့ၣ် မၢလီၤဝဲအပှၤသ့ၣ်တဖၣ်န့ၣ်ဝံၤဒီး မိၤဆိဖါထိလွံၢ်န့ၣ် တီၢ်လီၤဒီးမံနီၤ ပှၤတဂၤန့ၣ် ပှၤမံန့ၢ်ဖးန့ၢ်နၤပှၤတဂၤန့ၣ်. တဘျီဒီး မ့မ့ၢ်လၢပှၤဂုၤပှၤဂၤသ့ၣ်တဖၣ်န့ၣ် ကၠီၣ်ထံမၤသးယဲ ဒီးကွၢ်ဒီးမုၢ်ဒံးဖးထီၣ်ညီဒီးတၢ်အံၤ ဒီး မၢဆးလီၤလီၤဆးလီၤကျဲဒီးဖဲလဲၣ်နၤ လီၤကမၢကမၣ်ဘၣ်အဝဲသ့ၣ်သ့ၣ်ယဲ. တၢ်မၤမ့မ့ၢ်လၢဖါတံၢ်တဂၤဒီး တၢ်ဂ့ၢ်ကီဒိၣ်ဘၣ်နီၤ သ့ၣ်ညါဝဲဒၣ်လီၤ. တၢ်လီၢ်တၢ်ကျဲသ့ၣ်တဖၣ်ဒီး ဟဲပျးဝဲဒၣ်မိၤဆိဖါထိလွံၢ်အခံန့ၣ်ဘၣ်ဒီး တဲန့ၣ် တဘျီခံဘျီညါယဲနီၤ. တဘျီဒီး မ့ၢ်နီၢ်ဘဲဝါန့ၣ်နၤ ပှၤတဘျီဒီး အဝဲတဲဒၣ်ဒီးဖဲလဲၣ်ပှၤတဂၤအံၤ တဆဲးလဲၤကဒီးဆူညါတမုၢ်ပီၢ်ဟါလီၤဖဲန့ၣ် 2 နၣ်ရံၣ်တခီဒံးဒီး အတၢ်အံၤ တၢ်ကၢၣ်တၢ်ကျူထီၣ်ကဒီးအသးဒ်မ့ၢ်ဝဲလဲၣ်နၤ. အဝဲတဲယဲနၤ တဘျီဒီးပှၤသ့ၣ်တဖၣ်န့ၣ် ဒီးကျဲၤကးခိၣ်ကျဲၤကျဲၤကျဲၤနၤ. တဘျီလၢဖါတံၢ်န့ၣ်ကွၢ်ဒၣ် တၢ်သးဖိဒိၣ်ခွါန့ၣ် တၢ်မံကမၣ်ဘၣ်သးလံဒီး တမံၤတမံၤဒီးကစဲပၠးဒ်ကဲ ဖိဒိၣ်သ့ၣ် မံၤမ့ၢ်တံၤတဲ ကနၣ်လၢယဖါတံၢ်ကစဲပၠးန့ၣ်သုနီၤ. ခါခါဒီးမုၢ်ဃ့ၢ်လီၤဒီး 2 နၣ်ရံၣ်တခီဒီး 2 နၣ်ရံၣ်တခီဒ်လီၤ. ဘၣ်ဆၣ်သနာ်က့ဒီး ဘၣ်မနုၤဃိလၢသးဖိဒိၣ်ခွါန့ၣ် ဘၣ်မၢသုအိၣ်ဘှံးအိၣ်သါ ဘၣ်မံတီၢ်ဖဲတနၤလဲၣ်န့ၣ်နီၤ ဖံဖါတံၢ်ကတဲပၠးန့ၣ်သု. အဃိန့ၣ်နီၤ တၢ်တနံၤညါန့ၣ်နီၤ ပဟဲတိၢ်ဒၣ်ထံဖိကျိဖဲတဘိ ဒိၣ်ဒၣ် ထံဖိကျိတဘိန့ၣ်နီၤ နမ့ၢ်ဆဲးလဲၤကဒီးဆူညါဒီး မ့မ့ၢ်တၢ်တနံၤအဂီၢ်ညါဒီး နတထံၣ်ထံကျိနီတဘိလၢၤဘၣ်. နမ့ၢ်ထံၣ်န့ၣ်ကထံၣ်ဒီးလၢခဲမုၢ်ဆ့ၣ်န့ၣ် ဘူးထီၣ်လၢမုၢ်ကထူၣ်မးဒီး အဝဲဒၣ်ကလဲၤတိၢ်ထံကျိလီၤ. အဃိန့ၣ်ဒီး ကွၢ်လၢတၢ်အိၣ်သးန့ၣ် အယံၤတလၢ သုကတတိၢ်နီၣ်ဒီးထံတနိဘၣ်ကန့ၣ် ခုန့ၣ် တၢ်ကလီၤဘှံးဘၣ်န့ၣ်သု. အဃိန့ၣ် သးဖိဒိၣ်ခွါန့ၣ် မၢသုအိၣ်ဘှံးအိၣ်သါဆိဘၣ်က့လီၤ တၢ်တဲအီၤ. ပှၤ နီၢ်ဘဲဝါတဲအီၤဒီး ဖါတံၢ်မ့ၢ်တမံၤမ့ၢ်ဒီး တၢ်ဂ့ၢ်တၢ်ကျိၤဒီးမံၤမ့ၢ်တဲပၠးဝဲလၢသးယဲၢ်, အိၣ်ဒီးတဲပိာ်တဲအါတၢ်နီတမံၤ တီၢ်လီၤဒီးမံ တီၢ်လီၤဒီးမံပှၤဝဲ ပှၤ ပ့ၢ်ဘၣ် ပ့ၢ်ဘၣ် ပ့ၢ်ဘၣ်နၤ, ပ့ၢ်ဘၣ်မၤဘၣ် လၢန့ၣ် မိၤဆိဖါထိလွံၢ်န့ၣ် မံကးဘၢထီၣ်သးလၢခိၣ်ဖျီတဘ့ၣ်န့ၣ် မံဝဲဃဲဃဲနၤ. တဘျီန့ၣ် အဝဲသ့ၣ်န့ၣ် ဟ့ၣ်လီၤဝဲတဂၤလၢမူဒါမူဒါနီၤ လၢဘၣ်ဃးလၢဃုအီၣ်သ့ၣ်မုၢ်ဘၣ်ဘိနီၤ. တဘျီန့ၣ် အဝဲသ့ၣ်န့ၣ် ဖီတ့ၢ်လံ မ့မ့ၢ်လၢပကတဲမး နီၢ်ဘဲဝါန့ၣ် ဟံးအမူဒါလံ တၢ်ဖီတ့ၢ်အီၣ်တၢ်ကပၤ တၢ်တဟါညါအံၤ, မ့မ့ၢ်လၢဖါတကံၤဒီး ပှၤဒီပုၢ်ဝဲၢ်ခွါဖဲန့ၣ် ခံဂၤန့ၣ်ဟီဒ်န့ၣ် အဝဲသ့ၣ်မၤစၢၤဒၣ်ကံထံခီၣ်ထံးနီၤ အဝဲဃိဝဲဒၣ်ထိးမံန့ၣ် ဃိဝဲကိးဝဲကိးလီၤဝဲအ့ၣ်ဆံၣ်ဝံၤလၢနၤ တဘျီဒီး ပှၤဒီပုၢ်ဝဲၢ်ခွါလၢအကၠီတဂၤန့ၣ် တဲဝဲဒၣ်နီၢ် အဝဲဒၣ်နီၢ်ဘဲဝါန့ၣ် မ့ၢ်ဘၣ်ခွါမုၣ် ဒီးနမၤတၢ်တၢ်ဖံးတၢ်ညၣ်သ့ၣ်တဖၣ်န့ၣ် နကမၤမနုၤလီၤ. ဒီးမၤမနုၤလီၤခွါ ဒီးပကဖီယုာ်နသုကသူဟီၣ်ဘီၣ်ယၤ တၢ်တဟါညါအံၤဒ် မုၢ်သးဒ်အိၣ်ထီၣ်က့ၤတဟးဂီၤလီၤ. အဃိန့ၣ် သးဆိကမိၣ်သး သးကမၢနအီၣ်လၢဘျဲဘျဲထံၣ်တၢ်တဟါညါအံၤ, အီၣ်မ့ၢ်ဧါန့ၣ် ဝါထံၣ်ကဒ့ၣ်က နၤဒီးဘၣ်ဘၣ်ဃးလၢနဖီတၢ်တကပၤဒီး ယၤဒ်ယတူၢ်လိာ်လံနၤ ခွါမုၣ်တဲဝဲဒၣ် နဖီတၢ်နလူၤနမိၢ်ခံချ့လံတဲဝဲဒၣ်. ပှၤတဲနံၤတဲအံၤဒၣ်တဖှဲးန့ၣ်နီၤ တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၢ်အီၣ်န့ၣ် တဲသကိးပၠးတၢ်နံၤနူ နံၤနူကဘၣ်ဖဲမုၢ်ဟါလီၤဒၣ် 4 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 5 နၣ်ရံၣ်န့ၣ်နီၤ, မုၢ်ဒီးတၢ်ကပီၤအိၣ်ဒံးလီၤ. တဘျီဒီးပှၤပိာ်တၢၢ်ပိာ်ခွါသ့ၣ်တဖၣ်န့ၣ်နီၤ တဘျီန့ၣ် အဝဲလဲၤအီၣ်လုၢ်ထံလီၤလုၢ်နိလၢထံဖိကျိပူၤန့ၣ် အိးထီၣ်ဝဲဒၣ်နီၢ်ဘဲဝါတဂၤန့ၣ် နီၢ်ဘဲဝါတဂၤန့ၣ် ပှၢ်ပုၢ်န့ၢ်ဝဲတၢ်နၢမူနၢဆှီ မ့ၢ်အံသၣ်ဆိကမိၣ်အီၤတ့ၢ်တဘၣ်ဘၣ်နီၤ. တဘျီန့ၣ် ကလံၤတဲဒၣ်ဟူလီၤ ကလံၤလဲၤတဲတပျၢ်လၢဖါထိၣ်ကံၢ်နၤဒ့ခံခိၣ်ထီနီၤ. ဝဲဖါထိၣ်လွံၢ်အနီၤ ဖါထိၣ်ကံၢ်လီၤ sorry ဖါထိၣ်လွံၢ်န့ၣ် ဝဲနၤဒ့ခံ ပှၢ်နၢဘၣ်ကသူဒံးဝဲဖါပျဲၢ်နီၢ်သးရီၤနၤ, ရီၤလီၤဝဲဂဲၤဆၢထၢၣ်လံနီၤ, ဒီးဖီၣ်လီၤတၢ်တဲအီၤခွါမုၣ်မၤနၤလီၤ. မၤနၤလီၤလဲၣ် ဒီးဖီအီၣ်ယံၤန့ၣ်သုတၢ်အီၣ်တၢ်အီယၤ, တၢ်ကွၢ်လီၤတၢ်တိဖုန့ၣ်ဘၣ်စးဒံးအီၤတဲဝဲ, ဒီးသ့ၣ်ညါတၢ်နၢမူတခါဒံး ပှၤသူၣ်စၢ်သးဘဲနၤခွါမုၣ်, ကဲအံၤမ့ၢ်န့ၣ် ကဲအီၣ်စၢ်ယွၤဒံး, နီၢ်ဘဲဝါတဲအီၤ, ပှၢ်ဝဲအီၣ်စၢ်ယွၤ ဝဲမ့ၢ်တၢ်တခါဝံၣ်ရၤလံ, နတၢ်ဝံၣ်တၢ်ဘဲတဘၢဘၢဒီး, လၢဟီၣ်ခိၣ်ချၢဒီး ယပာ်လၢနဖီတၢ်ဝံၣ်လီၤကတၢၢ်လီၤခွါမုၣ်, မ့ၢ်ဘၣ်ဃးလၢနၤသမံမုၣ်လၢမူခိၣ်နာ်က့သ့ၣ်ဘၣ်ဒီး ဖီတၢ်တဝံၣ်ထဲသိးနၤမးတၢ်တဲအီၤ မ့ၢ်အီၣ်ဘၣ်တၢ်ယဲန့ၣ် နဘၣ်လိၣ်တဲပိာ်တၢ်တဲအါရံၤတၢ်တဲအီၤ နၤန့ၣ်ကဲန့ၣ်မးမးလီၤ, တဲလၢတဂ့ၤ. တဘျီန့ၣ် ပကတဲမးနီၢ်ဘဲဝါနီၤ ဘျၢလီၤန့ၣ် မ့ၤဖိထံဘိကသူဟီၣ်ဘီလီၤပျဲအီၣ်ဝဲဒၣ်ဖါထိၣ်လွံၢ်န့ၣ်နီၤ. ဖါထိၣ်လွံၢ်အီၣ်ထီၣ်ခဲန့ၣ် တမီခံမီ, ပှၤဝံၣ်တဘျီနၤဝဲနၤ နီၢ်ဘဲဝါစုလီၤဝံၣ်မး. တဘျီကွၢ်ဃီနီၢ်ဘဲဝါမဲာ်သၣ်လီၤနံၤ ခုမုၢ်ခုမုၢ်တဲပိာ်တဲတၢ်ဘၣ်နၤဝဲနၤ ဖါထိၣ်လွံၢ်န့ၣ်. တဘျီနီၢ်ဘဲဝါတဲအီၤဒီးဘၣ်လီၤ, နဘၣ်ကွၢ်မးယမဲာ်သၣ်တဘၢဘၢန့ၣ်, အ အါကွၢ်ဝဲဒၣ်တၢ် မုၣ်ကနီၤဖီဆူၣ်တၢ်ယဲဒုး ဘၣ်သးထံၣ်ဝဲမုၣ်ကနီၤတဂၤန့ၣ် အမဲာ်သၣ်ဒီဒီနံၤ တဲဝဲဒၣ် ကွၢ်လၢတၢ်ဃၢတၢ်ဃၢၤကွၢ်က့ၤတမုာ်လၢၤနၤ, အဟ့ နတဘၣ်လိၣ်တဲအ့လံာ်တဲဂီၤလီၤဂာ်ဒၣ်ယဲန့ၣ်တဂ့ၤ တၢ်တဲဖိတၢ်တဲရ့အီၣ်န့ၣ်အီၣ် နအီၣ်မ့ၢ်ဒူၣ်ကၠီလံ ဟဲကၠီက့ၤမ့ၢ်လံ ပျဲအီၣ်နၤတမုာ်လၢၤဝဲတၢ်တဲအီၤ, အါ မၤယဲန့ၣ်ဂ့ၤသ့ၣ်တဲဝဲဒၣ်, တဘျီအီၣ်န့ၣ်အီၣ် အီၣ်ထံအီၣ်ဖိဒီးအီၣ်ဝဲဝံၤလီၤနၤ, အီၣ်ဝံၤလီၤဒီး ပှၤတပှဲၤန့ၣ် အီၣ်လၢထံလုၢ်နိဝံၤဟဲက့ၤတုၤယဲလီၤ ဟဲက့ၤတုၤလီၤဒီး ဖါတကံၤတဲအီၤဖိလီၤခွါ ပှၤနၤတဂၤဒ်နတၢ်ဘူၣ်တၢ်ဝံဖးဂ့ၤနီၤ မ့မ့ၢ်လၢသးတကိးခွါမုၣ်ဂၤအံၤ သးတကိးမုၣ်တဂၤအံၤန့ၣ် မ့ၢ်ဖီတ့ၢ်ဒီးနတအီၣ်ဘၣ်ဆိဘၣ်နီတဘျီဘၣ် နဲတၢ်ဘူၣ်ဂ့ၤမး နအီၣ်ဘၣ်ဆိလၢပှၤကိးဂၤဒဲးအမဲာ်ညါလီၤတၢ်တဲအီၤ, တဘျီဖါထိၣ်လံကွၢ်ထီၣ်မဲာ်သၣ် တၢ်ဘူၣ်ဂ့ၤတၢ်ဘူၣ်ဂ့ၤယဲလဲၣ် တၢ်တစုလဲၤအီၣ်လုၢ်ထံလီၤလုၢ်နိဒီး ပဘၣ်အီၣ်ဆိဝဲတဲဝဲဒၣ်, ပှၤတဘျီန့ၣ် အဝဲသ့ၣ်နံၤပျီကဒီးပှၢ်ဝဲန့ၣ်နီၤ တဘျီန့ၣ် အဝဲသ့ၣ်တဖုန့ၣ် အီၣ်မ့ၤအီထံဝဲန့ၣ် ကဲန့ၣ်ဒုး မုၢ်နတၢ်ကပီၤအိၣ်ဒံးနီၤ မုၢ်ဆဲးလီၤလၢထံကျိပူၤန့ၣ် လဲၤမၤဘီ ဘီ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 နၤ, ပှၢ်နၤတဘျီန့ၣ် အဝဲသ့ၣ်တဖုန့ၣ် အီၣ်မ့ၤအီထံလီၤဒီး ပှၢ်ကၠီမၤတၢ်လၢသံးဖိဖဲန့ၣ် တကိးခံကိးက့နီၤ ကမၤကိၢ်ကမၤကလၢသးနၤဧၢ, တဘျီဒီး မ့မ့ၢ်လၢဖါထိၣ်လွံၢ်န့ၣ် ကလီၤလုၢ်ထံလီၤနီၤ ကဲ တၢ်တဲဖါတံၢ်သ့ၣ်ဧၢ ပုၢ်သ့ၣ်ဝဲၢ်သ့ၣ် မံၤမ့ၢ်သုမ့ၢ်အီၣ်န့ၣ် အီၣ်ကကးတဂ့ၤအီၤ အီၣ်လၢလီၤလူလီၤဘျၢတဂ့ၤ သုအီၣ်တၢ်မ့ၢ်ကးတလၢ သုမ့ၢ်မူၤတလၢဒီး ဘၣ်ဃးတၢ်တဟါညါဒီး သုခိးက့ဒီး ကကဲထီၣ်ပှၤတၢ်တလံၤတပျၢ်ဘၣ်ဖုးဒီး အီၣ်တၢ်နဂ့ၢ်ဒီး တဘၣ်လိၣ်အီၣ်ကကးဘၣ် ခုသုကမံသပ့ၤဘၣ်န့ၣ်သုသးဒီး တၢ်တဲအီၤ, ဘၣ်နီတမံၤအဖိဒိၣ် ပကမၤဖဲသ့ၣ်ကတၢၢ်လီၤ ပှၤကတၢၢ်လီၤ တၢ်တဲအီၤကြၢးတကြၢးန့ၣ်, ပှၤတဲကတၢၢ်လီၤဒီး ဖါထိၣ်လွံၢ်န့ၣ်လဲၤလီၤလုၢ်ထံတၢ်ဖဲထံကျိဖိကပၤနီၤ အီၣ်လုၢ်ထံ အီၣ်လုၢ်ထံတဖျၢၣ်ဖိလီၤဒ်န့ၣ် ပှၤ အီၣ်လုၢ်ထံဝံၤ တဘျီကူသိးထီၣ်ဝဲလံနီၤ ပှၤဟဲလၢလီၢ်ခံအသၣ်ပြး ပြး ပြး တဘျီဖါထိၣ်လွံၢ်န့ၣ် အဝဲသိးဝဲတၢ်ကူတၢ်ကၤဝံၤဒီး အဝဲဃၣ်လီၢ်ခံဒီး တအိၣ်ဒၣ်နီၣ်ဘဲဝါတဂၤနၤဧၢနၤ, ကွၢ်ဝဲစုလိၤလၢဝဲတကပၤန့ၣ် တၢ်အိၣ်လၢဆ့ကူဆ့ကၤဒီးအနံၣ်လၢဝဲတကပၤန့ၣ် ကၠီလၢကျိတခိၣ်ယ့ၣ်, တဘျီဖါထိၣ်လွံၢ်န့ၣ် နံၤမူမူပှၤ တၢ်တဲအီၤခွါမုၣ် တဘျီညါအံၤ နမၢထီၣ်မၢလီၤတလီၤဆီန့ၣ် ယကဲန့ၣ်န့ၣ်ပျဲမးတၢ်တဲအီၤ ဒီးမၢဝဲညီတဂၤတဘၣ်ဒီးတၢ်တဲအီၤအိၣ်ဒၣ်နၤတဂၤဒီး မ့ၢ်မ့ၢ်မ့ၢ်နီၤ အီၣ်လုၢ်ထံအီၣ်လုၢ်ထံတၢ်တဲအီၤ, နအီၣ်လုၢ်ထံန့ၣ် နနာ်ယၤဘှံးယၤ, ယၤနကသ့ၣ်တဘျီတခီၣ် ယမ့ၢ်ကွၢ်ကၠူၣ်နီၤ နကမၤယလီၤတၢ်တဲအီၤ, နကွၢ်ကၠူၣ်အမ့ၢ်ဘူၣ် နကွၢ်ကၠူၣ်စီၤဘျးဒီးထံၣ်မး နထံၣ်အကျိလၢယစုလံ, ယကယၤလၢနခိၣ်နပၢၤတၢ်တဲအီၤ တဘျီဖါထိၣ်လွံၢ်တဲ မ့ၢ်ယမၤနီၢ်သးရ့တၢ် မုၢ်ဒုးလီၤနုာ်လၢကစၢၢ်ချၢလံ လီၤလုၢ်ဝံၤနထံၣ်န့ၣ် ပှၤဝံသးစူၤနီၤ ကလုၢ်ဘံၣ်သၣ်နီၤ ကလုၢ်ဘူၣ်ဃဲနီၤ ကလုၢ်ဘူၣ်ဆါစဲးဝဲနီၤ, ပှၤတဘျီဒီးနီၢ်ဘဲဝါန့ၣ်နီၤ လဲၤလီၤဖဲထံကျိပူၤဒီးတၢ်တဲဃၣ်လီၢ်ခံတဂၤ, နဃၣ်လီၢ်ခံယခးနၤတကျိၤ, တဘျီဒီး မိၤဆိဖါထိၣ်လွံၢ်န့ၣ် ထီၣ်လၢလဲၤဖးဒိၣ်ဖျၢၣ်န့ၣ်အခိၣ်န့ၣ် ဖဲန့ၣ်တဘိတယံၤဘၣ်နီၤ မ့ၢ်ကွၢ်နီၢ်ထိၣ်လွံၢ်ဝဲဒၣ် နီၢ်ဘဲဝါဒုးဖျါကြၢးကလီၤဖဲန့ၣ်, မ့မ့ၢ်လၢမိၤဆိဖါထိၣ်လွံၢ်တဟး နးထိၣ်နးလံၣ်ဟးကွၢ်တၢ်လၢဃၣ်ဃၢၤန့ၣ် ဃၣ်သးလၢချၢန့ၣ်နီၤ, တဘျီနီၢ်ထိၣ်လွံၢ်န့ၣ် နီၢ်ဘဲဝါန့ၣ် အီၣ်လုၢ်ထံဃဲ ဃဲဃဲအီၣ်လုၢ်ထံဝဲတဖျၢၣ်ဖိနီၤ ပှၤ ဖါထိၣ်လွံၢ်န့ၣ် တၢ်လီၤတိၢ်လီၤဆီဘၣ်က့နၤဧၢနၤ ဒီးပှၤတဂၤအီၣ်လုၢ်ထံမ့ၢ်တသီၣ်တသဲလၢၤဖဲလဲၣ်, အိၣ်မၤဘှ့ၣ်ယုၢ်လၢ ခွါမုၣ် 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 ဘှ့ၣ်ယုၢ်လၢတၢ်တစံးဆၢလၢၤဘၣ်နၤဧၢ, ခွါမုၣ်, ယကကိးတၢတုၤဖဲသၢလီၤနီၤ, နမ့ၢ်တကိးဆဲးဝဲဒီး ယဃၣ်လီၤလီၢ်ခံလီၤ တဲဝဲဒၣ်, တၢ ခံ သၢ, ဃၣ်လီၢ်ခံလီၤနီၤ တဲဝဲဒၣ်, ပှၤဝဲဃၣ်လီၢ်ခံဒ်န့ၣ် နဝဲဖုမၤဆဲးဖုနၤ အ့ၣ်အ့ၣ်နသးချံလီၤမၤစၢၤ နဖါထိၣ်လွံၢ်န့ၣ် ယံာ်လီၤမၤထူပှဲၤထံကြီနၤ ဃၣ်လီၤလီၢ်ခံဒီး နီၢ်ဘဲဝါတဂၤန့ၣ် အိၣ်လၢချၢဃံန့ၣ် ဃၣ်လၢချၢဃံလီၤ ဘၣ်ဆၣ်သနာ်က့ အိၣ်လၢဘ့ၣ်ဆ့လဲၤလဲၤလီၤ ကွၢ်လီၤချၢဃံန့ၣ် ဝါဖျိလီၤ ယၣ်ဒ့ကက့ၤဖိနၤဒီး ခံကွၢ်မနၤကွၢ်ဖျါလၢာ်ကၠီနၤ, ဘၣ်ဆၣ်သနာ်က့န့ၣ် ကွၢ်ဝဲဒၣ်နီၢ်ဘဲဝါန့ၣ် တၢ်တဟူးတဂဲၤ ဆၢထၢၣ်မၤစိၣ်တ့ၢ်ကျါတၢ်ဘၣ်မနုၤလဲၣ် ကွၢ်ဖဲထံဝၣ်ခီဖဲန့ၣ်တကပၤန့ၣ် ပှၤဘၣ်ဆဲးဘၣ် ထွံၣ်အဂုၢ်သီဘျီတဘိန့ၣ် ပှၤ ကနၢၤသစုဒီးကိးညါ တၢ်ဖးဒိၣ်ညါဂုၢ်သီဘျီတဘိန့ၣ် တၢ်တကၠီခီ ပှၤနီၢ်ဘဲဝါန့ၣ် တသီၣ်တသဲဟူးတက့ၤတဘူၣ်လီၤဒီး ပှၤ ခံန့ၣ်တကတီၢ်ဃီန့ၣ်နီၤ ပှၤမိၤဆိဖါထီၣ်လွံၢ်န့ၣ် ဖီၣ်ဝဲကျိခိၣ်န့ၣ် လဲၤစံၣ်တဖိ အဝဲဒၣ်ခါကပၤဝဲဒၣ်နီၢ်ဘဲဝါနီၤ တကၠိဖိန့ၣ် အဝဲတီဝဲဒၣ်ကျိခံန့ၣ်ဖး ပၢဖျၢၣ်န့ၣ်နီၤ တဝံၣ်တဘိန့ၣ်လီၤ တဲဖဲထံကျိဖိန့ၣ် လီၤထွံဝဲန့ၣ်နီၤ ပှၤ ကွၢ်အၢဒီးဂုၢ်တဘိအံၤဒီး ဟဲထီၣ်စံးမလဲၣ်မးဒီး နီၢ်ဘဲဝါတကိးထီၣ်လဲၤဆိကမိၣ်ဝဲ တဘျီဝဲကဃၣ်ကလီၢ်ခံဒီး ဃၣ်လီၢ်ခံဒီး နီၢ်ဘဲဝါန့ၣ် ဖီၣ်အီၤစုန့ၣ် ဃၣ်လီၢ်ခံဒံးတဂ့ၤ တဲဝဲဒၣ် အီ မ့ၢ်ဒီး သးပ့ၤနီၣ်သးတၢ်လၢဘ့ၣ်ဆ့ ပှၤလၢဘျီဒီး အဝဲကးထီၣ်ဝဲဆ့ကူဆ့ကၤသီထီၣ်ဝဲနံၣ်ဆ့ဝံၤလီၤဒီး ဝံၤလံတၢ်တဲအီၤက့ၤတခီ ဝဲဃၣ်လီၢ်ခံဒီး အဝဲက့ၤနၤ နီၢ်ဘဲဝါန့ၣ် အမဲာ်စးဝဲဒၣ်ဖါထီၣ်လွံၢ် တၢ်ဖု သ့ၣ်ညါဒၣ်လၢဖါထီၣ်လွံၢ်ကွၢ်လီၢ်ခံန့ၣ် တၢ်ထံၣ်အီၤမးသ့ၣ်ညါဝဲဒၣ်လံ တၢ်မၤဝဲမဲာ်စးဝဲလၢတဲက့ၤတၢ်တဘူၣ်လီၤဒီး တဘျီဖါထီၣ်လွံၢ်တဲဒီး ခွါမုၣ်ခိးဝဲယဲၢ်သု တဲကတၢၢ်လီၤ ဖါထီၣ်လွံၢ်န့ၣ် လဲၤပျ့ၢ်ထီၣ်စုဒဲးနီၤ လဲၤပျ့ၢ်စုဒဲးဒီး တဲပိၢ်တဲအါလဲၣ်က့ဘၣ် တၢ်မၤဒီးတကွၢ်ဖါထီၣ်လွံၢ်မ့ၢ်လၢၤဘၣ်စ့နၤ မဲာ်စးန့ၣ် ဒီးတၢ်တဲဒီးခွါမုၣ် ဒီးဖုဂုၢ်တဘိန့ၣ် အဟဲဒီးနတကိးသး နတမၤသီၣ်မၤသဲန့ၣ်ကလုၢ် တယၤတဘၣ်လၢၤဘၣ်ခွါ သးသးပ့ၤနီၣ်လၢာ်လံနၤ ပှၤတဲကတၢၢ်ဝဲထဲက့ၤစုလီၤဝဲက့ၤဃီန့ၣ်လီၤ က့ၤဃီလၢဖါထီၣ်လွံၢ်တဲကၠီခွါမုၣ်ဧၢ ဖုဂုၢ်ယတထံၣ်တၢ်နီတမံၤဘၣ် ပှၤတဘျီဝဲတဃၣ်လီၢ်ခံဘၣ် အပတုာ်ဖုနၤ တၢ်ဂ့ၢ်တၢ်ကျိၤခါန့ၣ် တဘၣ်လိၣ်တဲလၢၤတဂ့ၤ, သးပ့ၤနီၣ်က့ၤအီၤခဲလၢာ်န့ၣ်တဲဝဲ. ပှၤဃၣ်လီၢ်ခံဒီးဝဲက့ၤ က့ၤက့ၤက့ၤ မိၤဆိဖါထိၣ်လွံၢ်ကွၢ်နံၤအီၣ်ကမူ ကမူကမူနၤ ကွၢ်ဝဲဒၣ်နီၣ်ဘ့ၣ်ဝဲက့ၤထီၣ်ကတုၤဖဲအဝဲဖှဲးစံကျါလီၤဒီး မိၤဆိဖါထိၣ်လွံၢ်န့ၣ် ဟးလူၤစၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ်နီၤ, မ့ၢ်တၢ်တနၤညါ မ့ၢ်တၢ်လီၤတိၢ်လီၤဆီမ့ၢ်ကအိၣ် ကကဲထီၣ်သးမံၤမံၤယါ မ့ၢ်တၢ်လီၤဘၣ်ယိၣ်အိၣ်ယါဆိကမိၣ်ဝဲ တဘျီမိၤဆိဖါထိၣ်လွံၢ်န့ၣ် ဟးလူၤစၢ်ကွၢ်တဖျၢၣ်ဖိလီၤန့ၣ် ဟဲက့ၤဝဲန့ၣ် ဟဲက့ၤလီၤဒီး မ့မ့ၢ်လၢအဝဲဒၣ် ဖါတံၢ်န့ၣ် တၢ်တဲအီၤဖိလီၤဖိဒိၣ်, နလီၤမၢ်ပှဲၤတဖျၢၣ်ဖိဒီးနလဲၤဒီးဖိလီၤ, လဲၤနီၢ်ကၠိၣ်ဘၣ်တံၢ် ယဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤလဲၣ် မ့ၢ်တၢ်လၢလီၤဘၣ်ယိၣ်အိၣ်မံၤမံၤယါ, မ့ၢ်တၢ်လီၤတိၢ်လီၤဆီအိၣ်ယါဖိဒိၣ်, အိၣ်ဒီးအိၣ်နီတမံၤဘၣ်တံၢ်, ပှၤတကၠိဖိလီၤဒီး ဖါတကံၤအီၤလီၤ ဝဲခွါ, ကဲဟဲဘိလၢနီတခွဲးသ့ၣ်နၤတဲဝဲ တဘျီမိၤဆိဖါထိၣ်လွံၢ်န့ၣ်လဲၤ ဆ့ၣ်နီၤဖဲတကၠီၤခီၣ်လီၤဒီး ပှၤဟ့ၣ်လီၤဝဲဒၣ်ထံခွးလၢပှၤမၤလၢဝၣ်ပီပူၤန့ၣ်နီၤ, အဝဲအီၣ်ထီၣ်ဃဲပှၢ်ဃဲတပှၢ်နၤ တဘျီလၢအမဲာ်ချံန့ၣ် လဲၤကွၢ်ဒီးလၢ ပှၤဝဲလီၤတဖှဲးအီၤဒ်န့ၣ် တၢ်ကပၤတ့ၢ်န့ၣ် အိၣ်ဒီးဒီးနီၣ်ဘ့ၣ်ဝဲယ့ၣ်နၤ, မိၤဆိဖါထိၣ်လွံၢ်ကွၢ်ဃီၤသ့ၣ် အဝဲကွၢ်ဃီၤ မိၤဆိဖါထိၣ်လွံၢ်မဲာ်သၣ်တဘူၣ်ဒီး အဝဲဃၣ်ဒိၣ်ချၢသးဃဲနၤ မိၤဆိဖါထိၣ်လွံၢ်န့ၣ်မူမူနၤ, မိၤဆိဖါထိၣ်လွံၢ်န့ၣ် အီၣ်ဝဲဒၣ် သ့ဝဲန့ၣ်တခွဲးလၢာ်လီၤဒီး တၢ်တဲအဝဲဟ့ၣ်လီၤက့ၤမူဒါန့ၣ်နီၤ တၢ်တဲဖါတံၢ်ဧၢ, ခွါသ့ၣ်ဧၢ, တမံၤတမံၤဒီးဘၣ်ဃးတၢ်တဟါညါဒီး သးပ့ၤနီၣ်သုမူသုဒါတဂ့ၤဧါ, ဒ်သိးသးနဲၣ်လီၤပာ် နဲၣ်လီၤပာ်နသုန့ၣ် တၢ်တဲအီၤ, ပှၤမိၤဆိဖါထိၣ်လွံၢ်တဲက့ၤတဲဒီးတကၢထီၣ်ခံဒီး ဟဲက့ၤမံနီၤဝဲန့ၣ်နီၤ, တဘျီဝဲသ့ၣ်တဖၣ်န့ၣ် တီၢ်ပြးသးယံလီၤနၤ, တဘျီန့ၣ် မ့မ့ၢ်လၢပတဲမးနီၣ်ဘဲဝါန့ၣ်နီၤ အဝဲမံထီၣ်လၢ ဖါတကံၤဝဲဒီး မိၤဆိဖါထိၣ်လွံၢ်န့ၣ် အဘၢၣ်စၢၤ, ဘၣ်ဆၣ်သနာ်က့န့ၣ် မိၤဆိဖါထိၣ်လွံၢ်န့ၣ် သုးဖးယံာ်ညါ, မ့မ့ၢ်အဝဲဒၣ် နီၣ်ဘဲဝါန့ၣ် အဝဲမံဘူးလၢအဝဲဒၣ် ဖါတကံၤအိၣ်တကပၤနၤဧၢ, မ့ၢ်ဘၣ်လၢဖါတံၢ်န့ၣ် အဝဲသ့ၣ်တဖၣ်န့ၣ် ခီဝဲက့ၤန့ၣ်နီၤ ဝၤ ပကတဲမးမ့မ့ၢ်လၢနီၣ်ဘဲဝါဒ်မံတန့ၢ်ဘၣ်, သ့ၣ်ညါတၢ်လၢဖါထိၣ်လွံၢ်န့ၣ် တၢ်ထံၣ်ဝဲဒၣ်က့ၢ်ဂီၤဖဲလီၢ်ခံဖဲန့ၣ်ဒီး ပှၤမံဃၣ်သးလၢကပၤဒီး အဝဲဃၣ်ဃီၤသးဒီး လၢန့ၣ်ကွၢ်ဃီၤဒ်ဖါထိၣ်လွံၢ်န့ၣ် တၢ်ကွၢ်နံၤကမူမူတၢ်ဃၣ်ဃီၤလၢကပၤယံလီၤနၤ တၢ်ကွၢ်ဃီၤဒၣ်နီၣ်ဘဲဝါန့ၣ်, ပှၤတဘျီနီၣ်ဘဲဝါန့ၣ် ဃၣ်ဒိၣ်ချၢက့ၤသးဃဲနၤ ပှၤမိၤဆိဖါထိၣ်လွံၢ်ဆိကမိၣ်ဃဲဃဲ ပှၤဝဲကဲလၢနီၢ်ပိာ်မုၣ်ပိာ်မၢၤနီၤ ဘၣ်ကွၢ်န့ၢ်မဲာ်သူမဲာ်သၣ်ဒဲး တၢ်လဲၤထံၣ်ထွဲပိာ်ထွဲယဲလီၤဒီးမၤတဘၣ်ယဲဘၣ် တအဲၣ်ဒိးထံၣ်ယဲဘၣ်ဒီးမၤဘၣ်, အဃိန့ၣ်မ့ၢ်တၢ်ကကီသူၣ်ကီသးအီၤယဲသ့ တဘျီန့ၣ်မိၤဆိဖါထိၣ်လွံၢ်န့ၣ်နီၤ တကၢထီၣ်ဝဲခံကယီကယီလဲၤဆ့ၣ်နီၤချံးလီၤခီၣ်ဖဲဝဲဒၣ် နီၣ်ဘဲဝါခီၣ်ထံးန့ၣ်ဃဲနီၤ တၢ်တဲခွါမုၣ်နီၤ မံၤမ့ၢ်ဒ်သးအဲၣ်ဒိးသံကွၢ်နၤတၢ်တမံၤနၤ တၢ်တဲအီၤ တဘျီနီၣ်ဘဲဝါန့ၣ် အိၣ်လၢကပၤလီၤ တကွၢ်ဃီမ့ၢ်ဘၣ်, နကသံကွၢ်သူကွၢ်ဒီးမနုၤလဲၣ်နၤ တၢ်တဲအီၤ ဖါမိၤဆိ လၢမုၢ်နၤတၢ်ခံလံသးဘၣ်သးမံသးဘၣ်သးဂဲၤလံ တၢ်ကတိၤလၢအဂုၤအဂၤမ့ၢ်တအိၣ်ဘၣ်န့ၣ် က့ၤက့ၤမံက့ၤတခီ တၢ်တဲအီၤ, ပှၤနၤတမ့ၢ်ဘၣ်ခွါမုၣ် ဖုကုဒီး သးထံၣ်လၢနလဲၤဝဲလီၤလၢပှၤကျါ ယမ့ၢ်နအီသံးယီၤ တၢ်တဲအီၤ, နပျုၢ်ဟီ နထံၣ်လီၤယအီသံးဒီးပှဲၤဘျီလီၤ ယလဲၤဆ့ၣ်နီၤပှၤကျါ ယလဲၤဆ့ၣ်နီၤမုၢ်ဒီးယလီၤ ယတအီသံးနီတဘျီဘျီဘၣ် တၢ်တဲအီၤ, ပှၤမိၤဆိဖါထိၣ်လွံၢ်န့ၣ်နံၤလီၤကမူကမူနၤ တမ့ၢ်ဘၣ်ခွါမုၣ် ဒ်သးအဲၣ်ဒိးသံကွၢ်ကဒီးနၤတၢ်တမံၤနၤ, အါလၢနတၢ်သံကွၢ်ဒီးမ့ၢ်အါအါဂီၢ်ဂီၢ်ဒီးလဲၣ် မ့ၢ်အိၣ်န့ၣ်တဲကဒါခဲဂီၤ, တသ့သးအဲၣ်ဒိးသံကွၢ်နၤခါအံၤလီၤ, ဝၤ လၢသးဘၣ်သးမံလံဒီး က့ၤမံလၢလီၢ်တကျဲန့ၣ် တဲစိၤတဲစးတၢ်လၢသးတဂ့ၤတဝဲဒၣ်, တမ့ၢ်ဘၣ်သးမုၣ်ခွါမုၣ်သးကသံကွၢ်နၤသးဘၣ်ကတၢၢ်လီၤနၤ, တမ့ၢ်ဘၣ် နတဂၤနတဲဒၣ်ပိာ်အပၢ်န့ၣ်ဟဲဒ်သိးလၢပှၤကညီလၢဝ့ၢ်ပူၤအမ့ၢ်န့ၣ် လဲၤအိၣ်ဘၣ်လၢဝ့ၢ်ပူၤတဘျီဘျီယဲ ခွါမုၣ်တဝဲဒၣ် နတဲန့ၣ်ဟဲဒ်သိးသးယဲလီၤဒီး လၢညါန့ၣ်သးပၢ်န့ၣ်လဲၤလီၤဆှၢသးလၢဝ့ၢ်ပူၤန့ၣ် သးလဲၤမၤလိဘၣ်ကသံၣ်တၢ်မၤလိန့ၣ် လွံၢ်နံၣ်ယဲ တၢ်တဲအီၤ အဃိန့ၣ်မ့ၢ်သးဟဲက့ၤဒၣ်လၢသးကစၢ်ဒူသးကစၢ်တဝီ, နလဲၤမၤလိဒီးဖါထိၣ်လွံၢ်တဲလဲၤမၤလိကသံၣ်လွံၢ်နံၣ်ညါဒီး နဟဲက့ၤလၢကစၢၢ်ခိၣ်ကလၢကျါတဘိဒီးဒူတဘိလီၤတဝီလၢအဂုၤအဂၤဒီး နးနးကျၢၤကျၢၤဒီးဆိကမိၣ်ကလီၤတၢ်တဲအီၤ ဆိကမိၣ်လၢအဂုၤအဂၤဘၣ်ဘၣ် ဒီးသးသိကညီၤဘၣ်သးပှၤဒူဖိတဝီဖိမုၢ်ဂၤဖါတံၢ်ပုၢ်ဖိဝဲၢ်ဖိသ့ၣ်တဖၣ်န့ၣ်က့ မ့ၢ်ဆိက့ဆါဘီဒီးကဘၣ်လဲၤလၢဝ့ၢ်ပူၤန့ၣ် နးနးကျၢၤကျၢၤဖးယံၤဘၣ်, အဃိန့ၣ်သးမၤလိကသံၣ်တၢ်မၤလိသ့ၣ်တဖၣ်အံၤဒီး တဘၣ်ခဲလၢာ်ဘၣ်ဆၣ်သနာ်က့ဒ်အသးနၢ်ပၢၢ်အသိးဒီးသးမၤစၢၤဝဲသ့ၣ်န့ၣ် ခီလီၤလီၤလီၤသးတဃ့ကျိၣ်ဃ့စ့ဘၣ် တၢ်တဲအီၤ နဖးအဲၣ်တၢ်ဘူၣ်တၢ်ဘါညါမၢ်နီၤ ပှၤနီၤ ထံဆါထံဆါတၢ်တဲအီၤ, တဘျီ မိၤဆိဖါထိၣ်လွံၢ်တဲကတၢၢ်လီၤဒီး နီၢ်ဘဲဝါန့ၣ်ဃၣ်အီၤထီၣ်က့ၤအသးဃဲနီၤ ကွၢ်ထီၣ်ဝဲဒၣ်မိၤဆိဖါထိၣ်လွံၢ်အမဲာ်န့ၣ်, မိၤဆိဖါထိၣ်လွံၢ်န့ၣ်ကွၢ်လီၤနီၢ်ဘဲဝါမဲာ်ကွၢ်လီၤသးမဲာ်သၣ်ခံဂၤန့ၣ်နီၤ ကမူကမူနီၤ, တဘျီနီၢ်ဘဲဝါတဲအီၤတမ့ၢ်ဘၣ် တၢ်တဲအီၤဖးမိၤဆိ လၢနၤတဂၤမး, နံၣ်ညါခီၣ်ထံးခီၣ်ဘိလၢအပူၤကွံာ်န့ၣ် နအိၣ်ဒီးတၢ်လီၢ်တၢ်ကျဲဖဲလဲၣ်, မ့ၢ်နမၤယဲလဲၣ်ကဲယဲလဲၣ် နအီၣ်ကဲလဲၣ် နဂ့ၢ်နကျိၤနကဲတဲပျးဝဲယဲသ့ တၢ်တဲအီၤ, ပှၤ ခဲန့ၣ်တဘျီန့ၣ် မိၤဆိဖါထိၣ်လွံၢ်နၢ်ဟူတၢ်တၢ်သံကွၢ်တဖျၢၣ်န့ၣ် ပှၤစံးဆၢက့ၤတထီၣ်လီၤနၤ, အိၣ်မၤဘူၣ်အယုၢ်ကျါနၤ, ဖီလီၤ, ဒီးယသံကွၢ်နၤဒီးစံးဆၢယၤသ့, ပအဲၣ်ဒိးသ့ၣ်ညါတၢ်ဒီး နတစံးဆၢပှၤနအိၣ်မၤဘူၣ်ယုၢ်ကျါဘျီ တဲပျးပှၤထံ ပှၤ မိၤဆိဖါထိၣ်လွံၢ် သးဘၣ်သးမံလၢတဲဝဲဒၣ် ပှၤဝဲကဂဲၤထၢဒီး ပှၤနီၢ်ဘဲဝါန့ၣ်ဂဲၤထၢရီၤလီၤ, နီၢ်ဘဲဝါန့ၣ်ဂဲၤထၢရီၤလီၤ နီၢ်ဘဲဝါန့ၣ် အပျဲၢ်န့ၣ်ကၠူတကပၤန့ၣ် အါတသ့ဘၣ်, နမံဒီနံၤဒီဒီနၤ နမံတဘျဲဒီး ယသံကွၢ်ဒီးနၤဃါဃါဒီး နကမံမညါဃဲဃဲ နကဲတဲပျးထံ, လၢညါခီၣ်ထံးခီၣ်ဘိန့ၣ် နကဲမတၤတဂၤလဲၣ် နအိၣ်တၢ်လီၢ်တၢ်ကျဲဖဲလဲၣ်, သ သးမ့ၢ်သ့ၣ်ညါနၤဒီး နဂ့ၢ်တကျိၤတသ့ၣ်ညါနၤခဲလၢာ်ဒီး ကဲတဲပၠးသု. တဘျီဒီးဝဲဖီၣ်ဝဲဒၣ်မိၤဆိဖါထီလွံၢ်က့နီၤဒီး မိၤဆိဖါထီလွံၢ်တဲပိၢ်တဲတၢ်တမံၤဘၣ် ဆိကမိၣ်ဒီးသူၣ်ဃၢသးဃၢက့နီၤ. ဖဲန့ၣ်ဘၣ်လၢအဝဲဒၣ် ပကတဲမးဖါတကံၤန့ၣ် ဂဲၤထၢၣ်ယလၢ ဒီး ဖီလီၤခွါမုၣ် နလဲၤမၤဒီးတၢ်တကိးခွါဒီးကလဲၣ် နဃ့ဒီးတၢ်အ့ၣ်လိာ်ဒီးလံဟီသၢနၤအံၤ, ဃ့ဒီးတၢ်အ့ၣ်လိာ်ဒီးကလဲၣ် တၢ်တဲအီၤခွါတကံၤ တကွၢ်စၢ်ဘၣ်မး, စးထီၣ်မ့ၢ်လၢပသ့ၣ်ညါအီၤန့ၣ် အကဲကၠီၤသူကၠီၤဝါ မ့ၢ်အိၣ်တၢ်လီၢ်တၢ်ကျဲလၢညါခီၣ်ထံးခီၣ်ဘိမၤဝဲကလဲၣ် အီၣ်ဝဲကလဲၣ် ဟဲတၢ်လီၢ်တၢ်ကျဲဖဲလဲၣ်, အတဲတဲပၠးဝဲ ပှၤနာ်က့ဖဲအဲၣ်ဒိးသ့ၣ်ညါယ့ၢ်ဒီး, မ့မ့ၢ်လၢနၤတအဲၣ်ဒိးသ့ၣ်ညါအီၤ တလီၤစိၤစွဲနီၢ်ကီးတၢ်တဲအီၤ, အၢ နနီၤ အဝဲဆိကမိၣ်တၢ်ဃဲးဃဲးခွါ, မ့ၢ်ယဒ်ဝဲဒ်အီၤသးသကိးမုၣ်တဲန့ၣ်, လၢညါစးထီၣ်မ့ၢ်သးသ့ၣ်ညါသးသ့ၣ်ညါဖဲနမံၤလီၤ, မ့ၢ်နအိၣ်တၢ်လီၢ်တၢ်ကျဲလၢညါ နထူနထံးန့ၣ်ဟဲဖဲလဲၣ် နဂ့ၢ်နကျိၤန့ၣ်, ဒီးနပျဲသ့ၣ်ညါဝဲတစဲးနမဲာ်ယ့ၢ်သု တၢ်တဲအီၤခွါ. ဝါ မိၤဆိဖါထီလွံၢ်န့ၣ်နီၤ သူၣ်ဃၢသးဃၢ, ဆိကမိၣ်ဒီးပှၤသးသူၣ်ကိၢ်သးဂီၤဒီး သးဟဲသံကွၢ်သံဒိးနၤဒီး, နက့ၤသံကွၢ်ခိၣ်ခံကဒါလၢသးယဲဒ် မ့ၢ်တၢ်ကီဘၣ်သးသူၣ်သးသးတၢ်လဲၣ် ဆိကမိၣ်ဝဲ, တဝဲသးသးပ့ၤနီၣ်လၢာ်လံ တဝဲ အဝဲဃၣ်ကလီၢ်ခံဒီး အဝဲက့ၤမံနီၤဖဲအလီၢ်နၤ နဘဲဝါတဲ ဆိကမိၣ်ယၤယံၤဂီၤငါ အိၣ်နကသးပ့ၤနီၣ်ဒၣ်ယဲန့ၣ်ကသ့ဧါ, တဘျီဒီးဖါတကံၤတဲအီၤဃုဒီးပှၤရၤပှၤလၤလဲၣ်နၤ, လီၤတဲပိၢ်တဲအါဘၣ်, တဘျီန့ၣ် အဝဲသ့ၣ်န့ၣ်က့ၤတီၢ်လီၤမံကဒီးဝဲဖဲန့ၣ်တဂၤ တဂၤတဂၤနီၤ, တဘျီန့ၣ် တၢ်ဆၢကတီၢ်န့ၣ်လဲၤသရံးအသး တနၣ်ရံၣ်ဘၣ်တနၣ်ရံၣ် တနၣ်ရံၣ်ဘၣ်တနၣ်ရံၣ်နၤဧၢ ပှၤခိးက့သ့ၣ်တဖၣ်န့ၣ်ဒီး ဖါပဒဲသ့ၣ်မနုၤန့ၣ် လဲၤဝဲတတီၤဝံၤတတီၤ တတီၤဝံၤတတီၤဘၣ်ကဒီးလၢ ပှၤဒီပုၢ်ဝဲၢ်ခွါခံဂၤန့ၣ်, ပှၤဒီပုၢ်ဝဲၢ်ခွါခံဂၤန့ၣ် ခိးဝဲဒၣ်ကဲန့ၣ် ကဘၣ်ဖဲ 11 နၣ်ရံၣ်ဖဲန့ၣ် တၢ်တဲဝဲဒၣ်နၤနီၤ, ကဘၣ်ကဒီးဖဲန့ၣ် 11 နၣ်ရံၣ်ဘျဲၣ်ဘျဲၣ် 12 နၣ်ရံၣ်န့ၣ်နီၤ ဖဲန့ၣ်တၢ်ချံၣ်လီၤလံနီၤ တၢ်ပကၠီၤထံလီၤကၠီညါကၠီ ကၠီ ကၠီနၤ တဘျီန့ၣ် အဝဲသ့ၣ်ဒီပုၢ်ဝဲၢ်န့ၣ် ခိးဝဲန့ၣ် ဘျုးအါထီၣ်ဝဲသ့ၣ်မုၣ်ခံန့ၣ်နီၤ, ခိးလၢတၢ်ဘှ့ၣ်တၢ်ဘှီၣ်ပူၤန့ၣ်နီၤ ခိးခိးကၠိဖိန့ၣ် တၢ်ကလုၢ်ကသီၣ်ဒီးတခါနၤ သီၣ်ညါကသွံဒံဖိလီၤဃာ်ဝဲတဲကသွံန့ၣ်, ဝ့ၢ်ကၠီ ဝ့ၢ်ကၠီဧၢ, ဟဲလၢအံၤ တဘျီဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်သးမဲာ်သၣ်န့ၣ်နီၤ, အ့ၣ်ဒီးမ့ၢ်တၢ်ပိာ်မုၣ်ကလုၢ်သီၣ်တၢ်လဲၣ်, ပှၤပိာ်မုၣ်ကလုၢ်သီၣ်ခါအံၤ တမ့ၢ်လၢသးတခွါ သးတကိးမုၣ်နီၢ်ဘဲဝါမုၢ်နၤ, ကွၢ်ခိၣ်ကွၢ်ဃီၤ ကွၢ်ခိၣ်ကွၢ်ဃီၤ ထံၣ်လၢတဘူးတယံၤလၢထံကျိနံၤကပၤန့ၣ် ပှၤဖျါထီၣ်လၢတၢ်ပိာ်မုၣ်တဂၤန့ၣ်နၤ အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် မဲာ်သၣ်ချံကျိၣ်ထီၣ်မးနၤဧၢ နၤ ယုၢ်လီၤမၤတူၢ်ပှဲၤထံကြီနၤ, ပှၤဒီပုၢ်ဝဲၢ်ခံဂၤန့ၣ်သ့ၣ် တၢ်တဲဝဲဒၣ်အိၣ်လၢအဒူအတဝီန့ၣ် အဖိမါအိၣ်လံပှၤခံဂၤန့ၣ်, အဝဲကွၢ်ဃီၤတၢ်ပိာ်မုၣ်တဂၤန့ၣ် သးပ့ၤနီၣ်လိာ်ညါမးဒီး ပှၤတၢ်ပိာ်မုၣ်န့ၣ် ဒိၣ်ပိာ်မုၣ်ဂ့ၤမး တဲဒၣ်, အကူဝဲအနံၣ်န့ၣ် နံၣ်န့ၣ်သူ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 နၤ ပှၤနံၣ်န့ၣ် ပှၤဒဲးကံၣ်ဒဲးဝ့ၤဝဲဒၣ်ကွဲးဂ့ၤမး, ဘၣ်ဆၣ်သနာ်က့န့ၣ် တၢ်ပိာ်မုၣ်န့ၣ် တၢ်တသီၣ်ဆ့ကူဆ့ကၤဘၣ်နီၤ ညၣ်ဘျ့ဝါဖျါဃုာ်လၢသးနၢပှၢ်ခဲလၢာ်လီၤ, ဃိသၣ်ဃံဆူၣ်န့ၣ် ရၤလီၤဖဲန့ၣ် တၢ်လဲၤညါကစၢ်ဒၣ်နၤ တၢ်ပျုၤဂီၤဂီၤ တက့ဖျါန့ၣ် ခ့က့ၤကပီၤပီၤ ခ့က့ၤပီၤန့ၣ် အတၢ်နံၤအကမူၣ်မူၣ်, ဝ့ၢ်ကၠီ ဟဲလၢအံၤ ပှၤဒီပုၢ်ဝဲၢ်ခံဂၤန့ၣ် ထံၣ်သးတန့ၢ်လၢၤနၤဧၢ, တဘျီဝဲတကၢထီၣ်ခံထီၣ်လဲၤဝဲဒီပုၢ်ဝဲၢ်ခံဂၤန့ၣ်နၤ, အဃိန့ၣ် အဝဲပှၤဒီပုၢ်ဝဲၢ်ခံဂၤန့ၣ်သ့ၣ်တဆိကမိၣ်ဆိကမးယံၤဘၣ် တၢ်လၢပှၢ်မုၢ်သီထိပူၤပှၢ်ယိၤပူၤအံၤ, ပကတဲမး ပှၤကူပှၤကညီဒီးတဟဲတုၤဘၣ်, ဟဲမ့ၢ်တုၤနီၢ်ကသ့ၣ်ဒီး ဘၣ်ဃးလၢမုၢ်နၤတၢ်ခံးယံၤဒီး ပှၤပိာ်မုၣ်ဒီးတဟးထီၣ်ဟးလီၤကြီတဂၤဘၣ်, တအိၣ်နၤလၢဘ့ၣ်ဆ့ယဲၢ်ဘၣ်, သုနီၢ်ကသ့ၣ် တၢ်ဆိကမိၣ်ဆိကမးတအိၣ်ဒီးယံၤဘၣ်, ဘၣ်ဒီးတၢ်လဲၤခီဖျိတအိၣ်ထဲန့ၣ်တီဘၣ်နၤဧၢ, တဘျီဝဲလဲၤနၤ လဲၤလီၤလၢတုၤဝဲထံကျိနံၤထံးလီၤဒီး ပှၤလၢအကၠီန့ၣ်တဲဝဲန့ၣ်, ဒီးဒ့မုၣ်ဒီးနမၤလၢဘ့ၣ်ဆ့ယဲၢ်ဒီး တၢ်တဂိၢ်နသးယါကၠီတဲ, ကၠီဘၣ်မၤကလၢၤထီၣ်နၤ, တၢ်ပိာ်မုၣ်အနံၤအကမူၣ်ကမူၣ် တၢ်ပိာ်မုၣ်န့ၣ်ကျဲၤကျဲၤဃိၣ်ဃဲ, ပှၤမ့မ့ၢ်လၢအပုၢ်ဒ့န့ၣ်သ့ၣ်ညါမူဒါနၤဧၢ, တၢ်ဝဲဒီးပျဲမၤဝဲဒၣ်ကၠီလီၤဆိကမိၣ်ဝဲ တဘျီဃၣ်ဝဲလၢချၢဃံန့ၣ် ခိးကွၢ်ဝဲက့ၤန့ၣ်နၤ, ဝါ မ့မ့ၢ်လၢကၠီန့ၣ် န့ၢ်ဝဲတၢ်ခွဲးတၢ်ယာ်လံတဘျီညါ, အဝဲနၢမူဝဲဖဲတၢ်ပိာ်မုၣ်န့ၣ် ကိာ်ဘိန့ၣ် အစ့ၣ်တထံၣ်ထံၣ် အထွဲတ့ၢ်မ့ၢ်အစ့ၣ်န့ၣ် လူၤဖီၣ်ကလၢာ်ဝဲခိၣ်ဝဲနၢ်တယၤတဘၣ်ဘၣ်နၤ, နၢမူဝဲဖူလဲၤဖူသူဝဲမ့ၢ်တၢ်ခိၣ်တပဲပဲ ကီၢ်ပူတပဲပဲ နါဒ့ခံတပဲပဲနၤ, ကွၢ်နၢမူဒံးဒိးဖဲန့ၣ်တဖျၢၣ် ပနတူၢ်ဘၣ်ဝဲဒ်သိးပှၤတၢ်နၢတခါနၢအုၣ်နၢအုၣ်တလီၢ်ခါဒီး ဆၣ်ဖိကီၢ်ဖိအသံအုၣ်ယဲန့ၣ်ဒီး ပှၤနၤ, တၢ်တီတၢ်နၢရၤလဲၣ်နၤ, ဆိကမိၣ်ဒ့မုၣ် ပလဲၤမၤတၢ်လီၢ်လီၢ်ဃၣ်ဃၢၤတတီၤဆိကမိၣ်, အဝဲကွၢ်တၢ်တၢ်ပိာ်မုၣ်အမဲာ်သၣ်ဒ်န့ၣ် အဝဲဖု ကမၤဆၢဖုဒီးတၢ်ပိာ်မုၣ်အဖုငုၢ်နီၤ ကွၢ်ဝဲတၢ်ဒိၣ်ပိာ်မုၣ်ဂ့ၤညၣ်ဘျ့ဝါကဖီလီဖိနၢမူနၢဆှီဒီးတဘျီညါထံၣ်ဝဲဒၣ်လၢ အတၢ်မဲာ်သၣ်ကဲထီၣ်လၢဖံသးပှၢ်တဂၤန့ၣ်နၤ, မဲာ်သၣ်သွံးတဖ့နၤ တၢ်နံၤဒ် အတၢ်န့ၣ်မဲာ်သူကြ့လီၤနၤ, အဖံးဘ့ၣ်မနုၤဘ့ၣ်ဒီး ပှၤတၢ်တဲဒၣ်တၢ်ပှၤသးပှၢ်မ့ၢ်သးနၢပှၢ်လီၤကစဲးဒံးပှၤသးပှၢ်န့ၣ်နီၤနီၤ ပှၤ တချုးကိးပသူဒံးဒီး ဖံသးပှၢ်န့ၣ် တၢ်ကဲကိာ်ဘိန့ၣ် ခံခီယၢ်ပာ်န့ၣ် ဝါ ဂဲၤပျုၢ်လၢဂဲၤပျုၢ်တနံၣ်န့ၣ် ကိာ်ပသူတထီၣ်ဒီး မ့ၢ်ဒ့ဖိတကျၢၤဘၣ် တၢ်တသီၣ်တသဲ ဆိကမိၣ်ဆိကမးယံာ်ဘၣ်နၤဧၢ, ဆိကမိၣ်နၤကၠီဒ်လၢန့ၣ် မၤဝဲတၢ်ဖံးတၢ်မၤတကၠိၢ်ယံာ်လီၤ ဆိကမိၣ်ဝဲ, ဝါ တၢ်ပိာ်မုၣ်န့ၣ် ဖံသးပှၢ်န့ၣ် ကဲဝဲကိးတဖျၢၣ်ဖိနၤ ပျၢ်ဝဲစုတကပၤ ကဲဖျါတကပၤ, မ့မ့ၢ်လၢစုထွဲတပၤန့ၣ်နီၤ စုမဲာ်န့ၣ် ပှၤတဖုၣ်ဘၣ် လီၤဃးလၢပှၤတတ့ၢ်ဘၣ်စုမဲာ်နီတဘျီဘျီဝဲဒီး တၢ်ယါဒီးစုန့ၣ် ပာ်သးလၢကဘၢဝဲဒၣ်အသူၣ်အသးအပှ့ၤကဖုအံၤလီၤ. တကၠီဖိန့ၣ် ထံဟဲလီၤလူတခါနၤ ထံဟဲလီၤလူဘၣ်တီတီ ဖံသးပှၢ်န့ၣ် ကီၢ်သၣ်ဃ့ဒီးကီၢ်သၣ်ဃ့န့ၣ် ပှၤဖံသးပှၢ်န့ၣ် ကိးပသူထီၣ်လံ ပှၢ်နၤကိးပသူဒ်န့ၣ်နီၤ ပှၤဟဲလူလီၤထံဒီးန့ၣ် တမ့ၢ်လၢပှၤယံၤပှၤယီၤဘၣ်ကဒါ မိၤဆိဖါထီလွံၢ်လီၤ. မိၤဆိဖါထီလွံၢ်န့ၣ် အဝဲနီၣ်ထီၣ်သးလၢတၢ်ဟဲကိးတၢ်မုၢ်ပှၤဒီပုၢ်ဝဲၢ်ခံဂၤန့ၣ်လဲၤလံ. အဃိန့ၣ် မိၤဆိဖါထီလွံၢ်န့ၣ် ဟံးထီၣ်ဝဲဒၣ်ထံအူထံပီဒၣ်ဖဲ ဖါတကံၤဟဲကၠီၤဒၣ်သီခါပှၢ်တပၤန့ၣ် ထံအူထံပီန့ၣ် ဟဲလူၤပျးဝဲခံလံန့ၣ်လံ ကွၢ်တၢ်လီၤတိၢ်လီၤဆီန့ၣ် အဃိန့ၣ် လူဝဲဒီး ထံအူဒ်န့ၣ် ပှၤတၢ်ကွၢ်ထီၣ်မဲာ်သၣ်ဟ့ယိနၤဧၢ တဘျီမိၤဆိဖါထီလွံၢ်န့ၣ် ကွၢ်ဖုၣ်မၤစၢၤပူၤဒီး ပှၤရၤအံၤတၢ်သ့ၣ်ညါသ့ၣ်ခိးဝဲဒၣ်ဟဲကိးဒၣ် ဖံတကျ့ ပှၤဘၣ်လၢဖံတကျ့နၤဧၢနၤ ပှၤဖံသးပှၢ်န့ၣ် ပှၤတကိးတကိးန့ၣ် ပျၢ်က့ၤစုန့ၣ် က့ၤစ့ဝဲပှၢ်ဖိန့ၣ် တူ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  တထံၣ်န့ၣ် ချဲၣ်တံၢ်နၤ မ့မ့ၢ်ဒ်သိးပှၤသူၣ်က့သးပှၢ်မုၢ်ဆ့ၣ်မုၢ်ဂီၤပျီတကိးတမီၢ်န့ၣ် စ့တချ့တၢ်န့ၣ်မး ပှၤစ့တလီၤဆီလီၤစဲလၢမၤဒ်အံၤဘၣ်တၢ်န့ၣ် ဝ့ၢ် စ့ဒ်လီၤဆီပှၤယီၢ်စဲးဘ့ၣ်ယီၢ်စကဲးဘၣ်နၤ တဖျိန့ၣ် တကၠိဖိန့ၣ် လီၤမၢ်ဖဲတၢ်ခဲကျါတပိၢ်ကျါဖဲန့ၣ် လီၤမၢ်ဝဲန့ၣ် တဘျီဒီးမ့ၢ်အပုၢ်န့ၣ် ဖုၣ်မၤစၢၤဖုဒီး အကၠီဘၣ်မနုၤလဲၣ်မနုၤလီၤတယါတဘၣ်ဒီး ဝ့ၢ် အကၠီန့ၣ်ဂဲၤပျုၢ်ဒံး လိၤကိၢ်အူကိၢ်ဖးလိၤသူၣ်လိၤသးတယါဘၣ်နၤ ဘ့ၣ်လီၤဆ့ကူဆ့ကၤဖဲန့ၣ် ပှ့ၤကိၢ်လိၤကိၢ်လီၤနၤ တဘျီမိၤဆိဖါထီလွံၢ်ဒီး ဖီလီၤတၢ်တဲအီၤခွါ ဒီးနဘၣ်ဒီးမနုၤလီၤတၢ်န့ၣ် ပှၤတယါတဘၣ်ဘၣ်ခွါတဲဝဲဒၣ်လၢလိၤကိၢ်အူကိၢ်ဖးလၢအဒွဲပူၤတဲဝဲဒၣ် အပှၤဘၣ်နီၤတၢ်န့ၣ်ဒုး နအီၣ်ဘၣ်ဝဲဒၣ် တၢ်ယိၤတၢ်ပျဲၤပှၤဝ့ၢ်ပှၤနါန့ၣ် ထံပှဲၤထံဂၤသုနၤနီၤ တၢ်အံၤ ကဲ မ့ၢ်န့ၣ်မံနီၤဖဲန့ၣ် ယကနီၣ်စံၣ်လၢယကသ့ကဆှီက့ၤန့ၣ်တကိးပူၤတထံၣ်တၢ်တဲအီၤ ပှၤဝဲမံနီၤအထီခိၣ်န့ၣ်ဖးနၤ မံနီၤအထီခိၣ်န့ၣ်ဝံၤဒီး ပှၤမိၤဆိဖါထီလွံၢ်န့ၣ် ရိးဘ့ၣ်လီၤဝဲခီၣ်ဖံးန့ၣ်နီၤ တမၤဝဲဒၣ်လၢၤဘၣ် မၤဝဲခီၣ်ညါသးလီၤ ယီၢ်လီၤတီတီဖဲပှၤကၠီဒီးန့ၣ် သးနါပှၢ်ခိၣ်န့ၣ်ကၠီဃုာ်နၤ တၢ်တဲအီၤ ထီၣ်ဂဲၤပျုၢ်တဂ့ၤအီၤ အုတဝဲ ပှၤမိၤဆိဖါထီလွံၢ်န့ၣ် ရိးကိးကသါတၢ်ဘျီ ရိးတၢ်အူတၢ်ပီလံ အဝဲရိး ရိးတပျဲၢ်ဝဲနၤ ထံအူထံပီလၢလိၤန့ၣ် အဝဲပူပူၤန့ၣ် အိၣ်ဒံးတနီၤဒံး အဝဲရိးတၢ်အူတၢ်ပီလီၤန့ၣ် အဝဲလူလီၤထံအူထံပီနၤ စးထီၣ်လၢပှၤအဝဲဒၣ်တကိးခွါန့ၣ် ကီၢ်သၣ်ဃံလိၤန့ၣ် လီၤတုၤလၢခီၣ်လၢဒ်န့ၣ်နီၤ လၢလူလီၤန့ၣ် ထံအူလီၤဘၣ်ဖဲပှၤတဂၤအလိၤန့ၣ်နီၤ ပှၤကိးပသူတလီၤဆီပှၤလူပှၤညီလၢထံချီနၤဧၢ ပှၤကိးပသူလၢလိၤနၤ ပှၤဂဲၤပျုၢ်လဲၤလိၤဂဲၤပျုၢ်ဂဲၤဆၢထၢၣ်ဂဲၤဆၢထၢၣ်တန့ၢ်နၤ လၢန့ၣ် မိၤဆိဖါထီလွံၢ်န့ၣ် ယီၢ်လီၤသးနါပှၢ်လံဒီး ပှၤအဝဲလူလီၤလူလီၤရိးတၢ်အူတၢ်ပီပၠးခီခီ လူပၠးခီခီနၤဧၢနၤ တၢ်န့ၣ်ဘၣ်န့ၣ် ဘၣ်ဒီးတၢ်တဝံၤတဝၢ်နၤ တကၠိဖိန့ၣ် တၢ်ဟဲစံၣ်လီၢ်ခံခါနၤဧၢ ပြး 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 မိၤဆိဖါထီလွံၢ်န့ၣ် ကွၢ်လီၢ်ခံတချုးဒီး လၢကကွၢ်လဲၣ်န့ၣ် တကၠိဖိန့ၣ် တၢ်သၣ်ညါထၢ မိၤဆိဖါထီလွံၢ်န့ၣ် ရဲၣ်ဃီနၤ ဘြီ တဘျီန့ၣ် အဝဲသးပ့ၤနီၣ်ဝဲဒၣ်အသးန့ၣ် ပှၤလၢပှၤဟဲတီၢ်တဂၤန့ၣ် တမ့ၢ်လၢပှၤယံၤပှၤယီၤဘၣ်နီၤ ဘၣ်ကဒီးဖဲနီၣ်ဘဲဝါလီၤ. ဘၣ်မနုၤဃိလဲၣ် အဝဲသ့ၣ်သ့ၣ်တဖုန့ၣ် ဖုးသ့ၣ်နီၣ်ဒီးလၢတၢ်ကိးပသူဝဲဖဲ ပတဲမးအကၠီဒီးန့ၣ် ကိးပသူဝဲဒၣ်အဃိန့ၣ် ပှၤဒုးဝဲဒၣ်အပှၤသ့ၣ်တဖၣ်လၢနီၣ်ဘဲဝါသ့ၣ်တဖၣ်န့ၣ် အဝဲဖုးသ့ၣ်နီၣ်တဘျီန့ၣ် အဝဲသ့ၣ်န့ၣ် ဟဲစံၣ်တဖိဃီနၤ ဟဲစံၣ် ဟဲစံၣ် ဟဲစံၣ်ဝဲတၢ်ကိးပသူလီၤနၤ ဟဲစံၣ်ဘူးထီၣ် ဘူးထီၣ်ဟဲစံၣ်တုၤဒံးပှၤ တဘျီန့ၣ် အဝဲသ့ၣ်န့ၣ် ဖုးမၤစၢၤဝဲခွါဒ်ကိာ်ပူၤအီမးတဂၤ တဂၤတဂၤနၤ ကွၢ်လီၤဝဲဒၣ်လၢဝဲတဂၤဒီး ကိးပသူကိးပတီၤလိၤလိၤဒီး အဖျါလီၤဂာ်ဒ်သိးဝဲဒၣ် မိၤဆိဖါထီလွံၢ်န့ၣ် မၤနၢၤမၤဃၣ်ဝဲဒၣ် ပှၤတဂၤန့ၣ်နီၤ တဘျီဒီး မ့မ့ၢ်နီၣ်ဘဲဝါဒီးကွၢ်ဃီဒၣ်ပှၤဆိကမိၣ် ပှၤမိၤဆိတဂၤအံၤ ပှၤဖးအၢဖးသီညါမးနီၤ ဟဲဒၣ်ဒ်သိးသိးဒီးဘၣ်မၤအၢမၤနးလိာ်သးမၤတဘၢဘၢအံၤ အတၢ်န့ၣ် တဆိကမိၣ်ကရီကဒါတၢ်က့ဘၣ်နီၤ အဝဲတဆိကမိၣ်ဆိကမးတၢ်က့ဘၣ် တကးက့ၢ်ကးကိၢ်ဘၣ် ထုးဒီးကျိတခိၣ်န့ၣ် ဟဲစံၣ်လီၤစ့လီၤဒီး အဝဲထဲးဒၣ်ဖဲမိၤဆိဖါထီလွံၢ် ဘူးဒီးလၢကိးကျၢၢ်ခံနၢ်တက့ၤထဲးတက့ၤန့ၣ် ထုးလီၤဒီး ပှၤတၢ်န့ၣ်ဘၣ်ဖးခၢၣ်နၤဧၢ ဘၣ်လၢဆဲးန့ၣ် ပှၤမိၤဆိဖါထီလွံၢ်န့ၣ် လီၤဃံၤညါဖဲန့ၣ် ဘြီ ပှၤအဝဲသးပ့ၤနီၣ်ဝဲသးနၤ သးပ့ၤနီၣ်ဝဲသးလၢအၢဒီး ပှၤဒီပုၢ်ဝဲၢ်ခံန့ၣ် ပှၤ ဖုငၢဒုးကိးပသူလဲၤလိာ်ဒီးကၠီန့ၣ် ကၠီဖိဒုးကွၢ်မၤတၢ်ကိာ်ပူၤအီထီၣ်မးတဂၤတဂၤ ကၠီထံမၤသးယံၤဒီး တဘျီဒီး မ့မ့ၢ်လၢဖါတက့ၤဒီး တၢ်တဲအီၤခွါမုၣ် နပျုၢ်ဧါ အိၣ်ဒီးနလဲၤထဲးဒီးမၤလၢ ဖါထီလွံၢ်န့ၣ် ခိၣ်သၣ်ဃံဒီးနကျိခံဘၣ်မနုၤလီၤတဝဲ ဒီး နတထံၣ်အီၤခွါ ဒီးပှၤတဂၤအံၤ မၤနၢၤမၤဃၣ်ဝဲပသကိးတၢ်ဒီး ပသကိးတၢ်ပမူၤလၢသးလၢညါလံၤလံၤဒီး ပမ့ၢ်ထံၣ်လၢပှၤဟဲမၤနၢၤမၤဃၣ်ဝဲဒၣ်ပမူပသကိးယဲအံၤ ပတူၢ်ကဲဘၣ် မ့ၢ်နၤနတမၤအီၤတဝဲဒၣ် ပှၤ တဘျီဒီးမ့မ့ၢ်လၢအဝဲတၢ်ပိာ်ခွါလၢအပုၢ်ဒ့န့ၣ် ပှၤသးဒီး တၢ်တဲအီၤခွါမုၣ် ခွါမုၣ် ပှၤနတၢ်ထံၣ်န့ၣ်ကမၤတစဲးဖိနၤဧၢ နထံၣ်န့ၣ် နတမ့ၢ်လၢဝဲဒၣ်သးတကိးခွါဖါထီလွံၢ်မၤဒၢသးကၠီတမ့ၢ်ဘၣ် အတၢ်မၤစၢၤသးကၠီတဝဲ ပှၤ အဝဲနၢ်ဟူယဲဒ် နီၣ်ဘဲဝါမဲာ်သၣ်လီၤမုာ်ပြူၤလီၤ အမၤစၢၤနကၠီန့ၣ် တဲဝဲဒၣ် ကဲလီၤဒီး မ့မ့ၢ်လၢဖါတက့ၤတၢ်တဲ ကးက့ၢ်ကးကိၢ်ဒီးခွါမုၣ် မ့မ့ၢ်ကၠီဆိလၢဖါထီလွံၢ်ဒီးနကွၢ်ဒ်အံၤ အတၢ်ပူၤလီၢ်ကွၢ်တခိၣ်တဲာ်ညါသ့နၤ သူၣ်လီၤမၠးရီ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 နၤ ပှၤတဘျီနီၣ်ဘဲဝါသူၣ်ပိၢ်သးဝါသူၣ်တနီၤသးတနီၤမၤတဘၣ်နီတမံၤဒီး ဒီးဖါတက့ၤတၢ်တဲကၠီမ့ၢ်ချဲသ့ နတီၢ်ဝဲညီဒ် နကးက့ၢ်ကးကိၢ်နသးချ့မးဒီးအံၤ နကၠီညီတချ့ဖျီ ပှၤမၤကၠီလံနီၤ. တဘျီဒီး ပှၤဒီပုၢ်ဝဲၢ်ခံဂၤန့ၣ် ဂဲၤထီၣ်ယဲလၢနၤ ပှၤနတွံၢ်ထီၣ်ဝဲဒၣ် ဖါထိၣ်လွံၢ် နတွံၢ်ထီၣ်ယၤတွံၢ်ထီၣ်နၤ. တဘျီန့ၣ် ဟဲက့ၤ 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 တုၤဝဲမ့ၣ်အူပူၤပာ်န့ၣ် ပှၤပှၤဒါလီၤပာ်န့ၣ် အလီၢ်မူးမူးနီၢ်လီၤ ပှၤပၢမံလီၤဖါထိၣ်လွံၢ်နၤ. ပှၤပၢမံလီၤဖါထိၣ်လွံၢ်လီၤ မ့မ့ၢ်နီၢ်ဘ့ဝါဒီး ဘၣ်ဟံးဝဲမူဒါတဂၤလီၤ. ဘၣ်ဃးမနုၤဝဲကျၢၤလၢကသံၣ်န့ၣ်နကပၤဒီးနၤနီၤ မ့ၢ်ဝဲပှၤပိာ်ခွါသ့ၣ်တဖၣ်ဆံနီၤ ကွၢ်တၢ်တဂၤတဂၤတဂၤနၤ. တဘျီဒီးပှၤကူစါယါဘျါနၤ ပှၤကွၢ်ကွၢ်ကွၢ်မၤတဖျၢၣ်ဖိလီၤ အတၢ်သွံၣ်တုၤမးယဲနၤ နၢ်တက့ၤထံးန့ၣ် မၤလၢကသံၣ်လၢ်မနုၤလၢ်သ့ၣ်ဂံၢ်ဝၣ်ဆဲဧါတကၠိၢ်ဖိလီၤဒီး ပှၤအဝဲဂဲၤဆၢထၢၣ်ဟဲစဲးလီၤမဲာ်သၣ်လံနၤ. တဘျီဒီးမ့ၢ်ဖါတံၢ်န့ၣ် တၢ်တဲအီၤ ဖီလီၤဖိဒိၣ်မုၣ် ဒီးသးဖိဒိၣ်ခွါတၢ်န့ၣ် တၢ်ကမၤသးဒီးအီၤကလဲၣ်နၤ တၢ်တဲအီၤ ဖိဒိၣ်မုၣ်ဒ်တဲ ပှၤနၤတ့ၢ်ဒီးခါခါဒီး တၢ်လီၤဘၣ်ယိၣ်ဒီးတအိၣ်အါအါလၢၤဘၣ် ဘၣ်ဆၣ်သနာ်က့ အတၢ်ကနီၣ်သးစ့လီၤဒီး သးတသ့ၣ်ညါလၢၤဘၣ် တၢ်တဲဖါတံၢ်. တၢ်တခါန့ၣ်ဒီး မၤက့ၤလၢခံတဘျီ တၢ်ဂ့ၢ်ကီတအိၣ်ဘၣ်တဲဝဲဒၣ် အတၢ်မ့ၣ်ပူၤဖျဲးဒီး တၢ်သံတၢ်ပှၢ်ထံၣ်န့ၣ်ဘၣ်လီၤတၢ်တဲအီၤ. ပှၤတဘျီန့ၣ် အဝဲသ့ၣ်န့ၣ် ဟဲက့ၤဆ့ၣ်နီၤတဲသကိးဖဲမ့ၣ်အူပူၤကပၤတဂၤတဂၤက့ၤနၤ ကွၢ်လီၤသးမဲာ်သၣ်န့ၣ် တဘျီဒီး ပကတဲမးမ့မ့ၢ်လၢမိၤဆိဖါပဒဲန့ၣ် ကွၢ်ဃီၤဝဲဒၣ် ပကတဲမးနီၢ်ဘ့ဝါန့ၣ်နီၤ ဖဲလဲၣ်ဒ့မုၣ်ကၠီတဲ ဒီးအိၣ်အိၣ်ဒီးနလဲၤတီၢ်မးလၢပှၤ နလဲၤထံးမးလၢပှၤတဂၤန့ၣ် ခိၣ်သၣ်ဃံမ့ၢ်န့ၣ် ဆိကမိၣ်ဆိကမးယဲလဲၣ်တၢ်တဲအီၤ နဆိကမိၣ်ဘၣ်ယဲလီၤ လဲၤထံးလၢပှၤခိၣ်သၣ်ဃံန့ၣ် ပှၤတယၤတဘၣ်ယဘၣ်ကၠီတဲဝဲဒၣ် တၢ်ကိးပသူလီၤကပယၤမုၢ်နၤ တၢ်ခံးဖုးသံပျီၢ်သံယဲ ပလဲၤစံၣ်စံၣ်စံၣ် ပထံၣ်လၢအဝဲယီၢ်လီၤဝဲဒၣ်ပှၤတဂၤန့ၣ် သးနၢ်ပှၢ်ဒီး ပဆိကမိၣ်သးလၢမၤဒူးမၤဒၢးမၤနးဝဲညီ အဃိန့ၣ် သးထံးဝဲအီၤန့ၣ် သးဆိကမိၣ်ကမၣ်ဒီးတဲဝဲ. တဘျီဒီး မိၤဆိဝဲဒၣ်ဖါပဒဲန့ၣ်ဂ့ၤဂ့ၤမး တဘျီကွၢ်ဃီၤဝဲဒၣ် ပှၤတဂၤန့ၣ်မဲာ်သၣ်န့ၣ်နၤ တၢ်တဲအီၤဖီလီၤပုၢ်ဒ့ နကဲတဲပျးဝဲကၠီတၢ်ဂ့ၢ်တၢ်ကျိၤဒံး ဒီးဒုးကဲသးနၤနၤလဲၣ် တၢ်ဟဲကဲသးမၤဘၢဘၢန့ၣ်ဒီး ပှၤသံကွၢ်ခိၣ်တီန့ၣ်ဒုး အကၠီန့ၣ်တအဲၣ်ဒိးတဲဝဲက့ဘၣ် တၢ်မဲာ်ဆှးခီဆးယဲဒီး ပှၤသံကွၢ်နၤသံကွၢ်ယၤသံကွၢ်လၢကနၣ်တကဲတဲဖျါဝဲတၢ်ဂ့ၢ်တၢ်ကျိၤန့ၣ် တတီဘၣ်တတီဘၣ်တတီ စးထီၣ်လၢအဝဲလဲၤဒီးတုၤလၢ မိၤဆိဖါထိၣ်လွံၢ်ယီၢ်လီၤသးနၢ်ပှၢ်န့ၣ်နီၤ တတီဘၣ်တတီလီၤပှၤ တဘျီမိၤဆိဖါပဒဲ တၢ်ယိၤတၢ်ပျဲၤတၢ်ဝံတၢ်နါအီၤ ဒဲပှၤဝံပှၤနါ ဝါ နတၢ်ဒုးလီၤဘၣ်ယိၣ်တၢ်လံ ဒီးတၢ်န့ၣ်ဘျီလီၤ တဘျီညါဒုး ဘၣ်နသးမုာ်လံ တၢ်တဲအီၤပုၢ်ဒ့ နအဲၣ်ဝဲဒၣ် နမၤလၢပှၤပိာ်မုၣ်တဂၤဒီး ဘၣ်လၢတၢ်ဝံတၢ်နါ တၢ်ဝံတၢ်နါတကးဘၣ်အသးပှၢ်ဒီး ဘၣ်ဒီးနကမၢနအီၣ်ဘၣ်ပတုာ်ပှၤထံ လၢတဘျုးကမၢအသ့နၤ တၢ်တဲအီၤ ဝါ နတဘျီကနၣ်ထံအဃ့ဃ့ တဲဝဲတယၤတဘၣ်လၢၤယံၤဘၣ် တဲဝဲဒၣ်ခဲန့ၣ်ခါမ့ၢ်သးဆိကမိၣ်ယဲလဲၣ် သးတယၤတဘၣ်ဘၣ် ဒီးမ့ၢ်ခဲခါအံၤဒီး မ့ၢ်မိၤဆိဖါထိၣ်လွံၢ်ဒီးခွါဖိတဂၤဒီး မ့ၢ်အနီၢ်စံၣ်လီၤကန့ၢ်ယၤ တၢ်တဂ့ၤတဝါဖဲ သးကိးပူၤန့ၣ် သ့ဃၢၤန့ၢ်သးကၠီ တကၠီသးတယၤတဘၣ် မကၠီမကၠါဟဲပၢၢ်လီၤလၢ ခွါမုၣ်တဂၤဒီး အဝဲလဲၤထံးလၢကိးခွါဃၢဒီးဃံလီၤန့ၣ် မၤဒီးယလဲၣ်နၤ တဘျီဒီးနီၢ်ဘ့ဝါကွၢ်ဃီၤမ့ၢ်သး န့ၣ်န့ၣ် နတဘၣ်လိၣ်တဲပိၢ်တၢ်တဲအါတၢ်တဂ့ၤ ပှၤသူၣ်ကိၢ်သးဂီၤတၢ်လၢနဂီၢ် ဒ်သိးဒီးပှၤဂုာ်လၢဂၤတဟဲမၤနၢၤမၤဃၣ်နၤန့ၣ် ခီဖျိလၢ ပသ့ၣ်ညါသးသးနီၢ်ဆံးခါ ပဂဲၤလိာ်ကွဲဘၣ်ဃုာ်ဒီး ပထံၣ်တၢ်ယဲန့ၣ် ပသးတမုာ်ယံၤဘၣ် ပဆိကမိၣ်ယဲန့ၣ်ဟီဒီးတဲဝဲ တၢ်ဘျုးလီၤခွါမုၣ်လၢနသူၣ်ကိၢ်သးဂီၤန့ၢ်သးဂီၢ်န့ၣ် တဘၣ်ဆၣ်သနာ်က့တၢ်န့ၣ် တဘၣ်ဆၢဘၣ်ကတီၢ်ဘၣ် တၢ်တဲအီၤ န့ၣ်န့ၣ်န့ၣ် တဘၣ်ဆၢဘၣ်ကတီၢ်ယဲလဲၣ် နတဲဆၢရ့ၣ်နီၤ နမၤတၢ်ဂ့ၢ်တၢ်ကျိၤခါအံၤ ယလဲၤတဲက့ၤလၢနမါ နအဲၣ်ဘၢနမါလၢအဝဲဒၣ်တၢ်ဝံတၢ်နါမုၣ်န့ၣ် အဝဲနီၢ်ဘ့ဝါတၢ်ကတိၤဖျါန့ၣ် ဖးသူပာ်ဖိယၤ တကိးခွါန့ၣ် အိၣ်မးဘှ့ၣ်ယုၢ်လၢတသီၣ်တသဲလၢ ဝါနၤ တဘျီဒီး ပကတဲမးမ့မ့ၢ်လၢအဝဲဒၣ်ဖါတံၢ်ဒီးနၤဒ်နၤ ပဝဲဒၣ်မိၤဆိဖါထိၣ်လွံၢ်ဖါတံၢ်န့ၣ် ကွၢ်ဃီၤဒၣ်ဖိဒိၣ်ခွါန့ၣ် ဖဲဝဲဒၣ်ပှၤယီၢ်လီၤသးန့ၣ်ပှၤဒီးဖိဒိၣ် မ့ၢ်နကဲတဲပၠးတံၤထံၣ် ဖဲနတဲပှၤဝံပှၤနါ ဖဲဝဲဒၣ်တၢ်ယိၤတၢ်ပျဲၤမုၣ်ပှၢ်တဘိန့ၣ် မ့ၢ်နထံၣ်မဲာ်သူမဲာ်သၣ်ဒံးဧါ မ့ၢ်နမ့ၢ်ထံၣ်နကွၢ်နီၣ်ဘၣ် ပှၤဝဲဆိကမိၣ်တၢ်ဃ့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  အပှၤနၤတံၢ် မၤနီၣ်မဲာ်သၣ်တဘၣ်ဒိၣ်နၤ တၢ်ဖျါတဘျးလဲၣ် ကွၢ်ဖျါတစဲးယံၤဘၣ်တဲဝဲဒၣ် မ့ၢ်ဘၣ်ဆၣ်သနာ်က့ဒ်ခံမံၤတမံၤန့ၣ် သးမ့ၢ်ထံၣ်လၢသးကစၢ်မဲာ်ဒ်ဘၣ်ဒီး သးနဲၣ်အီၤဘၣ်တၢ်ဟီ ကၠီၤသူသီဝါ သးမ့ၢ်ထံၣ်သးကွၢ်နီၣ်ဘၣ်လီၤ. ဘၣ်ဆၣ်သနာ်က့ပှၤအဝဲဒၣ် အဝဲဒၣ် အဝဲဒၣ်ဘၣ်လီၤ တၢ်တဲအီၤ နီၤဒ်အဝဲဒၣ်လဲၤကဲတဲပၠးထံၣ် မ့ၢ်ဘၣ်အဝဲဒၣ်န့ၣ် တဲဝဲဒၣ် ဒ်ချုးလၢသးသးပ့ၤနီၣ်ဒီးသးလီၤဃံၤတဘၣ်န့ၣ် သးနၢ်ဟူလၢမိၤဆိဖါထိၣ်လွံၢ်န့ၣ် တၢ်ကိးဝဲဒၣ်ပှၤတဂၤန့ၣ် အမံၤလၢ ဖံတကျ့ ဖံတကျ့န့ၣ်တဲဝဲ တဘျီဒီးပှၤစၢ်န့ၣ်ကွၢ်သးမဲာ်သၣ်ကလံၤကျါကလံၤလၢနဟုနၤ တဘျီဖါတံၢ်န့ၣ် တဲထီၣ်ဝဲဒၣ်ကဖီလီၤဝဲဃ့ ဒီးသးဖိဒိၣ်ခွါမိၤဆိဖါထိၣ်လွံၢ်တဂၤဒီး လဲၤသ့ၣ်ညါသ့ၣ်ခီသးလၢပှၤဝံပှၤနါတဂၤန့ၣ်ဒ်လဲၣ်နၤ တဘျီဒီးပှၤနီၢ်ဘ့ဝါတဲနထံန့ၣ်ထံန့ၣ် ပှၤတဂၤအံၤ မိၤဆိဖါထိၣ်လွံၢ်အတၢ်ဖးလီၤတိၢ်လီၤဆီညါ သ့ၣ်ညါလၢပှၤဂုၤအဂၤန့ၣ် တဲဝဲလဲၤသ့ၣ်ညါသးလၢတၢ်ယိၤတၢ်ပျဲၤတၢ်ဝံတၢ်နါတဂ့ၤတဝါဘၣ် နသုဆိကမိၣ်ကွၢ်တထံၣ် ဖဲမုၢ်ဟါလီၤန့ၣ် သးတဲသကိးတၢ်လီၤန့ၣ် သးသံကွၢ်လၢအဂ့ၢ်အကျိၤခီၣ်ထံးခီၣ်ဘိဟဲစးထီၣ်သးကလဲၣ် သးသံကွၢ်န့ၣ် တတဲပၠးဘၣ် တဲပလဲၤဝဲဒၣ်မၤလီၤဘၢဝဲမးမးလီၤ. အဃိန့ၣ်သုဆိကမိၣ်ကွၢ်ဒ် ပှၤတဂၤအံၤပှၤတလီၤတိၢ်လီၤဆီယၤနီၤ တဘျီလၢဖါတက့ၤအီၤန့ၣ် တၢ်တဲအီၤ မံၤမ့ၢ်ဒီး တၢ်တဲအီၤခွါမုၣ် နဲဒၣ်နၤတဂၤန့ၣ်ဒီး နသူၣ်က့ၣ်သးကါအါတဂ့ၤ တၢ်တဲအီၤ နတဘၣ်ခီဖျိနသူၣ်က့ၣ်သးကါအါဒီးဃုာ်နဆိကမိၣ်က့န့ၣ်လီၤ. နကွၢ်မးဖါတံၢ်မး သ့ၣ်ညါသးဒီး တၢ်တကိးခွါဖါထိၣ်လွံၢ်န့ၣ် ဖးယံာ်လံ တစူၤစူၤမ့ၢ်တၢ်နီတမံၤမၢနတၢ်တဲအီၤ. တဘျီဒီး တကိးမ့မ့ၢ်ဖါတံၢ်တၢ်တဲအီၤ သ့ၣ်ညါခီၣ်ထံးခီၣ်ဘိန့ၣ် သးသံကွၢ်အီၤယဲ သးပဒိၣ်ခွါဂၤ မ့ၢ်ဟဲဒၣ်ဖဲလဲၣ်ဖဲလဲၣ် အတၢ်တဲပျဲဘၣ်တၢ်တဲပျဲသးလီၤ. တမံၤမံၤမ့မ့ၢ်ဒီး တၢ်ဂ့ၢ်တၢ်ကျိၤခါဒီး ပတဲက့ၤလၢခံတမီၢ်တီၢ် ကးက့ၣ်ကးကိၣ်လီၤတဂ့ၤ တုၤလၢမ့ၢ်နီၢ်သးဘၣ်ဒီး ပကသံကွၢ်သံဒီး တဘျီဒီး မ့မ့ၢ်လၢဖါတက့တၢ်တဲအီၤ ဝ့ၢ် နထံၣ်ဧါဖုဂ့ၤန့ၣ် တဲဝဲဒၣ် သးဟံးန့ၢ်ဝဲဒၣ်သီခါပှၢ်တပၤန့ၣ် ထံအူထံပီန့ၣ် အတၢ်ပသူအီၤသ့ထဲလဲၣ် နသုထံၣ်ဧါ. ကွၢ်ဃီနီၣ်တက့ၤမဲာ်သၣ်လီၤဒီး ကွၢ်ဃီနီၣ်ဘဲဝါမဲာ်သၣ်လီၤ လိၣ်လၢနၤလီၤ နမၤလူၤလီၤလူၤလီၤကၠီတၢ်တဲအီၤ. တဘျီဒီး နီၣ်ဘဲဝါကွၢ်ဃီမဲာ်သၣ်ဒ် ဟဲယီၢ်ဒ် ပှၤဝဲဃၣ်ဒုၣ်ချၢသးဃဲနီၤ. တဘျီလၢမိၤဆိဖါပဒဲတဲ ကဲကဲကဲ ဖါတံၢ်မံၤမ့ၢ်ဒီး ပတီပြၢသးက့ၤမံလၢတဂၤလီၢ်တဂၤလၢကျဲ သးကအိၣ်ခိးက့ၤက့ၤတဝဲ တုၤလၢမုၢ်ဝါထီၣ်တၢ်တဝဲတဝဲဒၣ် ပှၤဝဲတီပြၢသးက့ၤမံဝဲလၢတဂၤလီၢ်တဂၤကစၢ်ကျဲန့ၣ်နီၤ. ပှၤက့ၤမံဝဲလၢတဂၤလီၢ်ကစၢ်ကျဲနီၤနီၤ ပှၤမံ မံမံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး အဝဲသ့ၣ်န့ၣ်နီၤလီၤသးမူဒါလံနီၤ တနီၤနီၤလၢလဲၤဃုအီၣ်ဃးတၢ်အိၣ်က့ လဲၤဃုဃးတၢ်ဖိတၢ်လံၤ ဆီမံၤမနၢ်မံၤအတၢ်တဘၣ်ဘၣ်နီၤ. လၢဂဲၤသ့ၣ်တဖၣ်လဲၤဃုအီၣ်ဝဲဒၣ်သ့ၣ်မုၢ်ဝၣ်ဘိ ဟဲက့ၤဖီတ့ၢ်ဝဲဒၣ် အိၣ်တီဝဲဒၣ်နီၣ်ဘဲဝါတဂၤန့ၣ်နီၤ ဘၣ်ခိးဝဲဒၣ်ပကတဲမး ဘၣ်ခိးဝဲဒၣ်မိၤဆိဖါထိၣ်လွံၢ်န့ၣ်နီၤ ဆ့ၣ်နီၤကပၤန့ၣ်ကွၢ်လီၤဝဲဒၣ်တၢ်တနီၣ်သးတဘၣ် တၢ်မံသီၣ်သီၣ်ကြၢးကြၢးကြၢး ပှၤတၢ်တဲအီၤခွါထိၣ်လွံၢ်ဧၢနီၤ ဖဲမနၤကီးတၢ်ဂ့ၢ်တၢ်ကျိၤဒီး သးဃ့ဝံသးစူၤနၤသပှၢ်ကတၢၢ်နီၤ သးဝဲဒၣ်သးတဆိကမိၣ်ထံကရီထံတၢ်ဘၣ်. သးနာ်က့သ့ၣ် သးထံၣ်လၢနအၢနသီမးမးလီၤ တဲဝဲဒၣ် နၤန့ၣ် နဂ့ၤလၢသးဖီခိၣ်မးမးလီၤ ဘၣ်ဆၣ်သးထံၣ်လၢ သးသးက့ၣ်လၢနၤဒံးတဘၣ်ဘၣ် တဲဝဲဒၣ် မံၤမညီဒီးဂဲၤထၢၣ်ကွၢ်မး တၢ်လဲၤတၢ်က့ၤတဘျီညါဒ်နမ့ၢ်တပာ်ဘၣ်ဒ်ဘၣ်ဒီး ပဟဲတၢ်ဂၤပှဲၤဒ် ကတုၤဘၣ်တၢ်ကလီတၢ်ကီတၢ်ခဲနၤ တဲနၤကၠိဖိလီၤဒီး အဝဲကွၢ်မဲာ်ချံန့ၣ် တကျ့ၣ်န့ၣ် တကျ့ၣ်ဘၣ်လၢ အဝဲဒၣ် မိၤဆိဖါထိၣ်လွံၢ်ကပၤန့ၣ် အိၣ်လီၤထဲဝံၤဖဲန့ၣ်တဖျၢၣ်နၤ အိၣ်လီၤတၢ်ဘိၣ်န့ၣ် ဟဲဖျိးသးဖဲန့ၣ် တဘိၣ်ဖိယဲန့ၣ် တၢ်ဘိၣ်တဘိၣ်ဖိန့ၣ် နီၣ်ဘဲဝါလဲၤဖီၣ်ထီၣ်ကပုာ်နုာ်ဒီး အပှၤ မ့ၢ်အသူၣ်ဟဲထီၣ်သးဟဲထီၣ်ကဲလဲၣ်သ့ၣ်ညါဘၣ်. အဝဲလဲၤဃဲလီၤတၢ်ဘိၣ်တဘိၣ်န့ၣ်ဒီး ဖဲတၢ်ဘိၣ်တဘိၣ်ဖိဘိၣ်ပူၤန့ၣ် အထံၣ်လီၤလံာ်တဘ့ၣ် လံာ်တအိၣ်နၤ လံာ်တအိၣ်န့ၣ် အတီၢ်ကအိၣ်ဒၣ် ပကတဲမး တဒူတဒူဘျဲၣ်ဘျဲၣ်ယဲ လံာ်တဘ့ၣ်န့ၣ် တမ့ၢ်လၢအဒိၣ်ထဲဘၣ် ကနဲသးစုနၢယဲၢ်ဒူယဲလီၤ. လံာ်တဘ့ၣ်န့ၣ် အကုခိၣ်န့ၣ် အဘျုးဘျုးနၤ တၢ်မၤဝဲကွဲးလံာ်မ့ၢ်ဖျၢၣ်တအိၣ်ဘၣ် အကုခိၣ်န့ၣ် ပှၤဆးဝဲလၢလုၢ် ပှၤဆးဝဲလၢလုၢ်ဒ်သိးဝဲကဘုးတၢ်သးန့ၣ်ဧါ. တဘျီဒီး အဲၣ်ဒိးသ့ၣ်ညါဝဲလံာ်တဘ့ၣ်ဒီး ကဲထီၣ်မတၤဒုလံာ်လဲၣ် တဘျီအုၣ်ထီၣ်ဝဲတကဘျံးနၤ အုၣ်ထီၣ်ဝဲဒၣ်တကဘျံးလီၤ အထံၣ်ဝဲဒၣ်လၢပှၤတၢ်ဂီၤတဘ့ၣ်နၤ ပှၤပိာ်မုၣ်တဂၤ ပှၤပိာ်ခွါတဂၤ ပိာ်မုၣ်ပိာ်ခွါဂီၤတဂၤန့ၣ်ဒီး ကွၢ်လီၤန့ၣ် ခဲန့ၣ်ခါန့ၣ် တၢ်ပိာ်မုၣ်ဒီးတၢ်ပိာ်ခွါခံဂၤန့ၣ် အသးနံၣ်န့ၣ် ကအိၣ်ဒၣ်ဖဲန့ၣ် အနံၣ် 30 ဘျဲၣ်ဘျဲၣ် တၢ်တဲဝဲဒၣ်နီၤ. တဘျီအုၣ်ထီၣ်ဝဲတကဘျံးဒီး အုၣ်ထီၣ်ဝဲတကဘျံးလီၤဒီး ပှၤကွၢ်လီၤလၢပှၤကွဲးလၢလံာ်လၢလဲၣ်နၤဧၢ ကွၢ်လီၤန့ၣ် ဖးဝဲဒၣ်တၢ်ဟဲထီၣ်ယဲအံၤနီၤ. ယၤန့ၣ် ယမံၤမ့ၢ်ဝဲဒၣ် ဖါထိၣ်လွံၢ်, ယသးနံၣ်အိၣ်ဝဲဒၣ် 11 နံၣ်, ဖးဒၣ်ဖဲန့ၣ်တကုာ်ဒီး ပှၤဝဲဖုမၤဆၢဖုဒီး တၢ်ဖီၣ်ဒီးစုခါလဲၤချံချံ, အဝဲကွၢ်လီၤလၢဘၣ်လၢမိၤဆိဖါထိၣ်လွံၢ်န့ၣ် နီၢ်သးလံဒီး ဝ့ၢ် တဘျီဖီၣ်ကရၢဝဲဒၣ်လံာ်တဘ့ၣ်လီၤ ပုၢ်နုာ်ဖဲတၢ်ဘိၣ်ပူၤ ကပုၢ်နုာ်ထၢၣ်ပူၤဒီးဆိကမိၣ် တဘျီဆိကမိၣ်ဒီးယလဲၤသ့ၣ်ညါဘၣ် က့ၤပုၢ်နုာ်လၢအကစၢ်ထၢၣ်ပူၤန့ၣ် လၢခံဆိကမိၣ်ကဖးကွၢ်ဆၢလံာ်တဘ့ၣ်ဒ် ပှၤ တဘျီဝဲဝံၢ်ဂဲၤဆၢထၢၣ်ဝဲဒၣ် မိၤဆိဖါထိၣ်လွံၢ်နီၤ, ပှၤမိၤဆိဖါထိၣ်လွံၢ်န့ၣ် ကီသးဃံဆါ ဆါတကံတကံတကံနီၤ, ပှၤမဲာ်မူယၤကယီကယီဖဲန့ၣ်, ပှၤတဘျီဒီး နီၢ်ဘဲဝါသ့ၣ်မၤယမၤနီၢ်သး ဟံးန့ၢ်ဝဲဒၣ်ဖဲဝၣ်ပီပူၤန့ၣ် ချီဝဲဒၣ်ဟံးကၠိထံတခါနီၤ လဲၤထီၣ်မံၤအညၣ်ဖဲန့ၣ်, ကဲတၢ်တဲအီၤခွါ နီၢ်သးလံအီၤ, နီၢ်သးကယီယီဒံးဝဲ, အံၤ တမံၤမ့ၢ်ဒီး ဖဲမဟါကီးမူၤအကီးဒီး သုတအီၣ်နတအီၣ်ဘၣ်တၢ်နီတမံၤဒံးဘၣ်ဒီး တမံၤမံၤမ့ၢ်မ့ၢ်ဒီး အံၤအီၣ်လီၤက့ၤဟံးကၠိထံတခါဒံး ဒ်သိးနဂံၢ်နဘါကထီဒါဝဲ တစဲးဖိအံၤအီၣ်, ပှၤတဘျီဒီးအီၣ်လီၤဝဲဟံးကၠိထံနီၤ, အီၣ်လီၤဟံးကၠိထံ ပြီၤလီၤတၢ်ဖံးတၢ်ညၣ်ဖဲတစဲးတမှဲၤလီၤ ပှၤပျဲအီၤဒီးကသံၣ်ဖဲ ကသံၣ်ဂံၢ်ဝၣ်ရှဲဖဲနီၢ်ဘဲဝါချီန့ၢ်အီၤခါနီၤ, ပျဲအီၣ်သးဝံၤလီၤဒီး ပှၤအဝဲဖီၣ်လီၤဃီသး မ့ၢ်ဘၣ်တၢ်တဲခွါမုၣ် မနၤဂီၤသးဘၣ်မတၤလံလဲၣ်, သးတယာ်တဘၣ်လၢၤတဝဲ, တဘျီနီၢ်ဘဲဝါန့ၣ် ကၠီထံမၤသးနၤ, ဒီးပှၤတဂၤ မနၤဂီၤတၢ်ကဲသးတနီၣ်ဘၣ်ဝဲအီၤ, ဒီးတၢ်တဲအီၤခွါ, ဒီးနဆိကမိၣ်ကွၢ်သ့ မနၤဂီၤနဒုးတၢ်ကဲထီၣ်သးလီၤ. မနၤဂီၤန့ၣ် ကဲတဲပၠးဒ် မ့ၢ်တိၢ်နီၣ်ဘၣ်ဒၣ်နမၤမနုၤလဲၣ်. ပှၤဝဲဆိကမိၣ် ဆိကမိၣ် ဆိကမိၣ်ယံာ်လၢအဝဲဃိသးဃံကဆါနၤဧၢနၤ, ပှၤတဝဲဆိကမိၣ် တပိာ်ထီၣ်လဲၣ်နၤ, သးနီၣ်ဘၣ်ဒီး သးနီၣ်ဘၣ်ဖဲမုၢ်ဟါလီၤထီၣ်န့ၣ် သးတဲသကိးတၢ်ဒီးနၤဒီး တဲသကိးတၢ်နၤဝံၤဒီး သးက့ၤမံလီၤဒီး မ့ၢ်သးနီၣ်ခါအံၤ ပှၤဃိသးဃံဆါတၢ်လဲၣ်နၤ. တဘျီဒီးနီၢ်ဘဲဝါန့ၣ် အိၣ်လၢသး ဘၣ်ဒီးပှၤတဂၤတဲမ့ၢ်အီၤသ့နၤ သးတီၢ်မၤဟါကီး, ပှၤတဘျီန့ၣ် နီၢ်ဘဲဝါသူၣ်ဆံးသးဆံးနီၤ တၢ်တဲအီၤခွါ, မံၤမ့ၢ်ဒီး တၢ်ဂ့ၢ်တၢ်ကျိၤဖဲမနၤကီးတခါန့ၣ် နတဘၣ်လိၣ်ဆိကမိၣ်ထံကရီထံလၢၤတဂ့ၤ တဲဝဲဒၣ် ခုန့ၣ် နဃိသးဃံကဆါကရီရီလီၤ. ဘၣ်မနုၤဖဲမဟါကီးန့ၣ် တၢ်နလဲၤလီၤတၢ်န့ၣ် နဃိသးဃံန့ၣ် နခီၣ်ဘျ့နဃိသးဃံန့ၣ် လီၤဖျးဘၣ်လၢာ်လီၤ တၢ်တဲအီၤအဃိန့ၣ် ဖဲန့ၣ်ခါနသးပ့ၤနီၣ်က့ၤဖဲန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤဖဲမနၤကီးဒီး နတဘၣ်လိၣ် ဆိကမိၣ်န့ၢ်ဆူၣ်လီၤတဂ့ၤ နခိၣ်သၣ်ခံကဆါကလီလီၤလီၤ တၢ်တဲအီၤ. ပှၤတဲတကတၢၢ်ဒံးဒီး ပှၤပှၤဒီးပှဲၤန့ၣ် လဲၤဃုအီၣ်ဃာ်တၢ်ဟဲက့ၤလံနီၤ. ပိာ်ခွါသၣ်ဖိလူၢ်ပၢ်လၢ်ဖိလီၤ တုၤလၢက့ၤထံၣ်ဝဲဒၣ် မိၤဆိဖါတိၢ်လွံၢ်န့ၣ် ဂဲၤထၢၣ်လံနီၤ. မိၤဆိဖါတိၢ်လွံၢ်ဂဲၤထၢၣ်လီၤန့ၣ် ပှၤတဘျီန့ၣ် အဝဲသ့ၣ်န့ၣ် သၢသူကုသးကု ပှၤနဟဲက့ၤကယၤ ဟဲက့ၤကနၤကယၤကဘျီန့ၣ် ပှၤ မိၤဆိဖါတိၢ်လွံၢ်န့ၣ် ခိၣ်သၣ်ခံဆါလံနီၤ. ဆိကမိၣ်န့ၣ် ခိၣ်သၣ်ခံဆါလီၤ တၢ်ဘံဘူစၢၤသၢဘၣ်နီၤ. တနီၣ်နီၣ်ဘၣ်ဘၣ်နီၤ မ့ၢ်နီၣ်မ့ၢ်ဆိကမိၣ်န့ၢ်ဆူၣ်န့ၣ် ခိၣ်သၣ်ခံဆါလီၤ. ပှၤတဘျီတၢ်မ့ၢ်ဝဲတဲ ဟ့ ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ သုကးက့ၤကးကိၢ်ဒီဒူၣ်ဒီထၢတဂ့ၤ က့ၤတီၢ်ပြၢဝဲဆိဝဲကန့ၣ် သုသးလၢန့ၣ် ခုတၢ်ဂ့ၢ်တၢ်ကျိၤန့ၣ် ပမၤဒီးလၢခံမတီၢ်ဒီး ပှၤပှၤတပှဲၤန့ၣ် က့ၤဆ့ၣ်နီၤဝဲတဂၤ တဂၤတဂၤနီၤ. တဘျီန့ၣ်ဘၣ်ဝဲတၢ်တဲအီၤခွါ အံၤမံၤမ့ၢ်ဒီး အီလီၤကသံၣ်တဖျၢၣ်အံၤ တဘျီန့ၣ်မံက့ၤတၢ်တဲအီၤ နဂံၢ်နဘါကထီၣ်ဒၣ်ဝဲ ပှၤတဘျီန့ၣ် အဝဲပျဲလီၤဝဲကသံၣ်အံၤန့ၣ် ကသံၣ်လၢပှၤလံၤလိၤဝဲကသံၣ်အိၣ်စၢၤဒံးဧါ. တဘျီဝဲအီလီၤကသံၣ်မံလီၤခါန့ၣ် ဝဲအီလီၤန့ၣ် အဝဲမံဘၣ်အသးနီၤ. အဃိန့ၣ် ပှၤဂုၤအဂၤသ့ၣ်တဖၣ်တကတဲာ်ကတီၤသးဘၣ် ကဘၣ်လဲၤဆူညါန့ၣ် ဘၣ်မနုၤအဃိလဲၣ် မိၤဆိဖါတိၢ်လွံၢ်မ့ၢ်တနီၣ်သးဘၣ် မူးမူးနီၢ်နီၢ်မ့ၢ်တဘျါဂ့ၤဘၣ်ဒီး အဝဲသ့ၣ်တၢ်ဖံးတၢ်မၤကျဲလၢကလဲၤဒ်တကဲထီၣ်ဘၣ်. တဘျီန့ၣ်ဘၣ်ဝဲန့ၣ် ကွၢ်ဝဲဒၣ် မိၤဆိဖါတိၢ်လွံၢ်န့ၣ် မံဘၣ်သးလံဧါနီၤ. မံဘၣ်သးလၢအဝဲဃၣ်ဃီၤသးလီၤ တဲပျးဝဲဒၣ်ဘၣ်ဃးတၢ်ဂ့ၢ်တၢ်ကျိၤဖဲတၢ်ကဲထီၣ်ကဒီးသးဒီး မိၤဆိဖါတိၢ်လွံၢ်န့ၣ်လီၤ. ဟါ တဘျီဒီးဖါတက့ၤတဲအီၤ အတမ့ၢ်န့ၣ် သဲဒိၣ်ရ့ၣ် သဲဒိၣ်ရ့ၣ် ပှၤန့ၣ်နကိာ်ပူၤတကၠူန့ၣ် သဲဒိၣ်ရ့ၣ် ခုပှၤကစၢ်ကနီၣ်ထီၣ်သးဒီး အဃိန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် နီၢ်သုတဘၣ်လိၣ်ကးက့ၢ်ကးကိၢ်ဝဲဒၣ် သးတကိးခွါဖါတိၢ်လွံၢ်တဂၤတဂ့ၤ. နသုမ့ၢ်ကးအါလီၤန့ၣ် အဝဲမ့ၢ်ဂုာ်ကျဲးစၢးဆိကမိၣ်န့ၣ် တနီၣ်ဘၣ်ဘၣ် တနီၣ်ဘၣ်မ့ၢ်ဂုာ်ကျဲးစၢးဆိကမိၣ်န့ၣ် အဝဲန့ၣ်အခိၣ်သၣ်ဃံဆါ အဃိန့ၣ် ကးက့ၢ်ကးကိၢ်တဂ့ၤအီၤ တနီၣ်ဘၣ်တမ့ၢ်တၢ်တဲအီၤ ပှၤ ပှၤဆၢန့ၣ်ကၠီၣ်ထံမၤသး တဘျီဖါတံၢ်တၢ်တဲအီၤဒီးဖိဒိၣ်မုၣ် တၢ်န့ၣ်တိၢ်နီၣ်မၤဃါဝဲတဘၣ်လီၤဒုးမၤဂ့ၤယဲလီၤ. နဘၣ်ဝဲန့ၣ်မူမူတၢ်တဲအီၤတံၢ် ဘၣ်ဃးတၢ်သ့ၣ်တဖၣ်န့ၣ် လၢသူၣ်ကိၢ်သးဂီၤတဂ့ၤ အတိၢ်နီၣ်ဘၣ်ခဲလၢာ်လီၤ. အတိၢ်နီၣ်ဝဲတဘၣ်ဝဲဖဲမနၤကီးတထံၣ်လီၤ တၢ်ကဲထီၣ်ကဒီးသးဒီးအီၤန့ၣ် တၢ်တဲအီၤ ပှၤ တဘျီဒီး မ့မ့ၢ်လၢ ပကတဲမးမိၤဆိဖါပဒဲ ပှၤတၢ်န့ၣ်ဒုးဝံတၢ်လံနီၤ စိကၠီ ဒီးစိကၠီယီၤလီၤတၢ်တဲအီၤ ဒီးစိဝဲသုးမနၤကီးဖဲ ဖိးလိာ်ဝဲဒၣ်တၢ်ဝံတၢ်နါတဒုန့ၣ် တၢ်ယူၤတၢ်ဖျဲးတဒုန့ၣ် မ့ၢ်ပကသ့ၣ်ညါဘၣ်လၢၤဘၣ်ဧါ တၢ်ပှၤသ့ၣ်ညါအိၣ်ဒၣ် ဖါတိၢ်လွံၢ်တဂၤဒီး တၢ်န့ၣ် မ့မ့ၢ်ဒီးတံၢ်တဲအီၤလၢကးက့ၢ်ကးကိၢ်လီၤဘၣ်တၢ်တဲအီၤ ခီတုၤလၢအဝဲမ့ၢ်နီၣ်ထီၣ်သးမ့ၢ်ဘျါမူနီၤမးလၢခံမးဒီး တၢ်ခွဲးတၢ်ယာ်မးပကသံကွၢ်တၢ်တဲအီၤ အိၣ်နီၤ အီၣ်မ့ၤအီထံန့ၣ် တဲသကိးကတၢ်နံၣ်နူနံၣ်နူနီၤ လဲၤလဲၤက့ၤက့ၤလၢဂုၤအီၤတသ့လၢၤ တၢ်ကဘၣ်ခိးဝဲဒၣ်မိၤဆိဖါတိၢ်လွံၢ်နီၤ. မိၤဆိဖါတိၢ်လွံၢ်န့ၣ် မံမံမံဒီးပှဲၤနၢ်ထံပှဲၤနၢ်ဖီလဲၣ်သ့ၣ်ညါဘၣ်နီၤ အဝဲနီၣ်ထီၣ်သးလံ နီၣ်သးလံဒီးကၠီၣ်ထီၣ်မဲာ်သးဒံးဘၣ် အလိၤအခီၣ်န့ၣ်လဲၤမၤချံချံ အစုအခီၣ်သးနၢ်ပှၢ်န့ၣ် လီၤခါန့ၣ်ပှၤထိးန့ၢ်လိၤန့ၣ် ပှၤအဝဲကၠီၣ်ထီၣ်မဲာ်သးလံ ကွၢ်ထံၣ်ဝဲဒၣ်လၢ နီၢ်ဘဲဝါန့ၣ် တၢ်ထိးန့ၢ်အလိၤအယီၢ်နီၤ ပှၤအဝဲနံၤထီၣ်ကမူကမူကမူနီၤ. တဘျီနီၢ်ဘဲဝါတဲအီၤဒီး တနံၤထီၣ်ဘၣ်လဲၣ် ပှၤထိးန့ၢ်နလိၤခီၣ်န့ၣ် တၢ်နၤသမံမုၣ်ဒုး ဟဲလီၤထိးန့ၢ်ပစုပခီၣ်ဒီး ပကဘၣ်နံၤဝဲသ့ တၢ်တဲအီၤခွါမုၣ် နတမၢပနံၤဒ်နသးမၢပဟီၣ်န့ၣ် ပှၤ နတၢ်ပိာ်ကိၣ်ညၣ်လီၤတစဲးဒီး နတဲထီၣ်ကဒီးတၢ်ယဲလံ မၤနၤသမံမုၣ်ကမၤဟီၣ်နၤ တၢ်တဲအီၤ တၢ်တဲလီၤန့ၣ် ပှၤတၢ်ထိးထိးဖၠၣ်ဖိလီၤဒီး ကဲတၢ်တဲအီၤခွါမုၣ်သးဂဲၤထၢၣ်န့ၣ်လံဧါ နတလိၣ်ဂဲၤထၢၣ်ဒံးဘၣ် တၢ်တဲအီၤခွါ ခုနမ့ၢ်ဂဲၤထၢၣ်န့ၣ် ခုန့ၣ် နဂဲၤထၢၣ်တကျၢၤဘၣ် ခါခါအံၤ မ့ၢ်လီၤဃံၤဒီးနဃီသံ ကဘၣ်ထံးဒီး ကနးထီၣ်န့ၢ်ကဒီးအလီၢ်ဒီး တၢ်တဲအီၤ တလိၣ်ဂဲၤထၢၣ်တဂ့ၤ တဘျီဒီး အဝဲတၢ်တဲအီၤလၢတဲကဒီးဝဲဒၣ်မိၤဆိဖါတိၢ်လွံၢ်န့ၣ် တၢ်တဲအီၤခွါဧၢ တမံၤတမံၤဝဲန့ၣ် မနၤကီးခါန့ၣ် တဘၣ်လၢဂုာ်ကျဲးစၢးဆိကမိၣ်လီၤတဂ့ၤ တမ့ၢ်တၢ်လၢအရ့ဒိၣ်တၢ်နီတမံၤဘၣ် နခိၣ်သၣ်ဃံလီၤဖျါတၢ်လီၤ ဂုာ်ကျဲးစၢးဆိကမိၣ်တဂ့ၤအီၤ နမ့ၢ်ဆိကမိၣ်နခိၣ်သၣ်ဃံကဆါတၢ်တဲအီၤ တဲဝဲ ပှၤတဘျီန့ၣ်အံၤ အီလၢက့ၤဟံးကၠီၣ်ထံတခါအံၤဒီး ပှၤပျၢ်ဟံးကၠီၣ်ထံဘျီဒီး ပျၢ်ထီၣ်ဝဲကသံၣ်တဖျၢၣ်အံၤ အီလၢက့ၤကသံၣ်တဖျၢၣ်လီၤမံက့ၤတၢ်တဲအီၤ ပှၤမိၤဆိဖါတိၢ်လွံၢ်န့ၣ်တအီၣ်ဘၣ်နၤ တၢ်တဲအီၤဟီတဘၣ်နီတမံၤဘၣ် ဒီးတၢ်တခါကသံၣ်မံတမ့ၢ်အီၤ တၢ်တဲအီၤ ကသံၣ်မံ တၢ်တဲအီၤ သးကဲသရၣ်မုၣ်ဒီး သးမ့ၢ်မနုၤအီၤနကဘၣ်အီလီၤ သးနမူဒါအိၣ်လၢနကဲဝဲဆါဒီး တၢ်တဲအီၤ သးမ့ၢ်ဘၣ်အီန့ၣ်သးကီတၢ်ဝဲ တချုးသးအီဝဲန့ၣ် ဘၣ်မနုၤသးမ့ၢ်အီန့ၣ် သးကမံသပ့ၤဘၣ်သးသးလီၤ. အဃိန့ၣ် တချုးသးအီကသံၣ်တခါအံၤဘၣ်န့ၣ် လဲၤဟံးန့ၢ်သးနကျိချံပှၤသၣ်တထံၣ်ဝဲဒၣ်. ပှၤနီၢ်ဘဲဝါန့ၣ် ဝၤခိၣ်ဝၤနဲၣ်တ့ၢ်အတၢ်ခိတၢ်ခံတဘၣ် နမၤလၢကျိချံမၤတၢ်မနုၤလဲၣ်. တကးက့ၢ်ကးကိၢ်ကဒီးတၢ်ယံၤဘၣ်. အဝဲဂဲၤထၢၣ်လီၤတၢ်ခဲန့ၣ် ပိာ်ခွါသ့ၣ်တဖၣ်န့ၣ် လဲၤဃုအီၣ်ဃဲလီၤလၢထံထံကျိပူၤတၢ်တဘၣ်ဘၣ်. တဘျီနီၢ်ဘဲဝါလဲၤဟံးန့ၢ်ကျိချံပှၤသၣ်ဝံၤလီၤဒီး ဟဲက့ၤဟ့ၣ်ဒုးဝဲဒၣ် မိၤဆိဖါထိၣ်လွံၢ်န့ၣ်နီၤ. ဟဲက့ၤဟ့ၣ်မိၤဆိဖါထိၣ်လွံၢ်န့ၣ်ဝံၤလီၤဒီး မိၤဆိဖါထိၣ်လွံၢ်န့ၣ် ပှၤကဲ ခွါမုၣ်ဝံဂဲၤထၢၣ်ယၤဒ်မး ပှၤနီၢ်ဘဲဝါန့ၣ် ဝံဂဲၤထၢၣ်နီၤ ဝံဂဲၤထၢၣ်လီၤဒီး ပှၤဝဲဆ့ၣ်နီၤတဝးခံလၢခီၣ်ရိးတၢ်အူတၢ်ပီလံနီၤ ပှၤပာ်လီၤကျိချံဖဲမဲာ်ညါန့ၣ် အိၣ်ဝဲဒၣ်12 ဖျၢၣ်. ပှၤဝဲရိးတၢ်အူတၢ်ပီ ရိးဒီးရိး ရိးတဖျၢၣ်ဝဲန့ၣ် ပှၤကျိချံသၣ်န့ၣ် ဃိန့ၣ်ညါ ကျီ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  ဘၣ်ဖျၢၣ်ဖျၢၣ်န့ၣ် တၢ်ဂဲၤဆၢထၢၣ်ဆ့ၣ်နီၤန့ၢ်မးနၤ ဝ့ၢ် နီၢ်ဘဲဝါကွၢ်ဒ်မဲာ်ချံကျိၣ်ဒီးကိာ်ပူၤအီၤမးန့ၣ် ကျိချံပှၤသၣ်ခါဝဲဃိကျဲးကျဲးကျဲး ဝဲဆၢထၢၣ်မးန့ၣ် ပှၤ တဆိကမိၣ်နီတဘျီဘၣ်လၢမိၤဆိဖါထိၣ်လွံၢ်တၢ်သ့တၢ်ဘၣ်ကအိၣ်တမီၢ်န့ၣ် ပှၤဘျီန့ၣ် မိၤဆိဖါထိၣ်လွံၢ်န့ၣ် မၤဝံၤလီၤအူလီၤထံဖျါ ဖျါ ဖျါသၢထံဝံၤ ခွါမုၣ်ဝံၤလံတဲဝဲဒၣ် ပှၤ နီၢ်ဘဲဝါအဲၣ်ဒိးသ့ၣ်ညါဒီးတၢ်ယဲနၤဧၢ, တၢ်တဲအီၤဒီးခွါ, မ့ၢ်တၢ်ဒုးတၢ်ခါန့ၣ် နပာ်ယဲၢ်ခီပညီန့ၣ် နကဲတဲပျးဝဲသးဒ်နီၤ, အကဲသးသ့တၢ်ဟီလဲၣ်, အိၣ်ဒီးကစၢ်ဃိဒီးမုၢ်ကျိချံခါ ကျိချံတခါန့ၣ် ဒဝဲဒၣ်ကဲဒၣ်ပှၤသွံလီၤဒၣ်ကျိချံအတၢ်အူတၢ်ပီ, ပှၤသွံလီၤဒၣ်အသး, ဒ်သိးလၢနမ့ၢ်တိၢ်ဒီးဘၣ်ဃးလၢတၢ်စိတၢ်ကမီၤလၢအဆူၣ်န့ၢ်ဝဲဒၣ်နံစၢ်တၢ်ဘၣ်တ့သ့ၣ်တဖၣ်, လီၤဆီဒၣ်တၢ်တၢ်ဝံတၢ်နါ တၢ်တဂ့ၤတဝါဘၣ်သ့ၣ်တဖၣ်, ဒ်သိးလၢပှၤမၤလၢကျိချံပှၤသၣ်မုၢ်ဆ့ၣ်မုၢ်ဂီၤတန့ၢ်ဘၣ်သ့ၣ်တဖၣ်န့ၣ်, နသူလီၤကျိချံတခါအံၤ, နမ့ၢ်သူလီၤကျိချံတခါဒီးကဲထီၣ်ကိးထံၣ်ဒဲးလီၤ. အဃိန့ၣ် သးဟံၣ်သးဃီအိၣ်လၢ အဃိလၢကျိချံသ့ၣ်တဖၣ်အဃိလီၤ. တၢ်တဲအီၤ အဃိန့ၣ် ပုၢ်နုာ်က့ၤလၢနထၢၣ်ပူၤန့ၣ် မၤလီၤမူမၤလီၤမၢ်တဂ့ၤ, တၢ်တဲအီၤ ဒ်သိးသးမၢလီၤပာ်နၤန့ၣ် သးပ့ၤနီၣ်တဂ့ၤအီၤ. နီၢ်ဘဲဝါန့ၣ် နၢ်ဟူထီၣ်ဝဲဒၣ် ဖါထိၣ်လွံၢ်တဲလၢပှၢ်သးခုဒီးနံၤဒီးကမှံကမှံ, တၢ်တဲတၢ်ဘျုးနီၤ, ပှၤပျဲအီၤကသံၣ်လီၤ ပှၤအီလီၤကသံၣ်တဖျၢၣ်ဒီးတီၢ်လီၤဒီးမံဝဲန့ၣ်နၤ. အဝဲမံ မံမံန့ၣ်တၢ်န့ၣ် ဘူးဒီးလၢ မုၢ်ဘၣ်လီၤလံနီၤ, မုၢ်ဘၣ်လီၤလၢပှၢ်ပှၤသ့ၣ်တဖၣ်န့ၣ် လဲၤဃုအီၣ်ဃာ်တၢ်အီလံၣ်ထံအီလံၣ်နိလၢဟဲက့ၤဖီအီၣ်တ့ၤအီၣ်တၢ်လံနီၤ, ဟဲက့ၤဖီအီၣ်တ့ၤအီၣ်တၢ်လၢအီၣ်မ့ၤအီထံလံနၤဧၢ. အီၣ်မ့ၤအီထံန့ၣ် အီၣ်ပၠးလံာ်ပ့ၤတခွဲးဖိတခွဲးဖိတခွဲးဖိနၤနီၤ. တဘျီဒီးနီၢ်ဘဲဝါန့ၣ်နီၤ တဲထီၣ်ဝဲဒၣ်ပှၤသ့ၣ်တဖၣ်န့ၣ်ကဲ တၢ်တဲအီၤကၠီသ့ၣ်တံသ့ၣ်နီၤ ခွါသ့ၣ်တမံၤမံၤန့ၣ်နီၤ တချုးလၢအဝဲဒၣ်မိၤဆိဖါထိၣ်လွံၢ်မံသပ့ၤဘၣ်သးဘၣ်န့ၣ် မၢလီၤတ့ၢ်ပာ်ဝဲ တဲဝဲဒၣ် မုၢ်မ့ၢ်ဟါတုၤလီၤန့ၣ်နီၤ မုၢ်မ့ၢ်ဟါမူးမူးနီၢ်နီၢ်န့ၣ်နီၤ ပှၤတဂၤလၢ်လၢ်သ့ၣ်ဂ့ၤန့ၣ် တဘၣ်လိၣ်ထွဲဒီးဖဲဟီၣ်ကဝီၤတဂ့ၤ တဘၣ်လိၣ်ဟးလၢအယံၤတဂ့ၤဧါ တၢ်တဲအီၤ. ပှၤသ့ၣ်တဖၣ်န့ၣ် အုလီၤခိၣ်ကွးဒဲးန့ၣ်နီၤ ပတုၤလၢဖါတံၢ်တဂၤန့ၣ်မးန့ၣ် မိၤဆိဖါထိၣ်လွံၢ်မ့ၢ်ဟ့ၣ်လီၤတၢ်ကလုၢ်န့ၣ် တမၤဝဲယံၤဘၣ်နီၤ ဖါတံၢ်တဂၤန့ၣ်နီၤ. တဘျီဒီး အဝဲသ့ၣ်သ့ၣ်န့ၣ် တီၢ်ပြးသးတက့ၢ် မံဝဲလၢတဂၤလၢလီၢ်တဂၤလၢကျဲန့ၣ်နီၤ. တဘျီညါအံၤမ့မ့ၢ်လၢ မိၤဆိဖါထိၣ်လွံၢ်အကပၤလိၣ်တကပၤန့ၣ်ဒီး အဝဲဒၣ်ဖါတံၢ်န့ၣ်မံဘူးဝဲဒၣ်ဒီးမိၤဆိဖါထိၣ်လွံၢ်န့ၣ် မ့ၢ်တၢ်တနၤညါဒီး ပှၤတဲမးပှၤခီက့ၤဒီး ပှၤဟ့ၣ်လီၤဝဲမူဒါ တဂၤတကလဲာ်တဂၤတကလဲာ်နီၤ. တဘျီဒီး မ့မ့ၢ်လၢနီၢ်ဘဲဝါန့ၣ်မံနီၤဝဲန့ၣ်နီၤ. မံနီၤန့ၣ် တၢ်မံနီၤန့ၣ် အယၣ်န့ၣ် အဝဲလဲၤပျဲလၢာ်ထီၣ်က့ၤဒီးလၢမိၤဆိဖါထိၣ်လွံၢ် မံဝဲလၢကစၢ်ယၣ်တအိၣ်လၢၤဘၣ် လဲၤလၢာ်ထီၣ်က့ၤဒီးလၢ အဝဲဒၣ်ဖါတကံၤန့ၣ် အယၣ်လၢာ်က့ၤခံဂၤန့ၣ် တဘျီန့ၣ် ပှၤနီၤ မ့မ့ၢ်လၢနီၢ်ဘဲဝါန့ၣ် မံ မံမံတန့ၢ်ဘၣ်နီၤ ဃၣ်ကပၤ ပဲပဲဃၣ်လီၤအီၣ်ထီၣ်ပဲပဲကျၢၢ်လီၤပဲပဲဃၣ်ဒုးချၢသးနၤ တၢ်ကိၢ်တၢ်ဂီၤသးအံၤဘၣ်နီၤ. တဘျီဘၣ်တပဲာ်န့ၣ် အဝဲဃၣ်ဃီၤသးလၢ မိၤဆိဖါထိၣ်လွံၢ်န့ၣ် ကွၢ်ဃီၤန့ၣ် တဲဒီးကဖီလီၤဖိပှၤ တၢ်တဲခွါထိၣ်လွံၢ်ဧၢ, နမ့ၢ်သ့ၣ်ညါလၢတၢ်ဟူးတၢ်ဂဲၤလၢကဲထီၣ်တၢ်သးနၤသ့ၣ်တဖၣ်ဒီး မ့မ့ၢ် နမ့ၢ်သ့ၣ်ညါလၢကဲဒၣ်ယမၤဒၢၣ်နၤယန့ၣ်ဘၣ်ဒီး မ့ၢ်နကသူၣ်ဒိၣ်သးဖျိးယၤက့ဧါ နဆိကမိၣ်ဝဲဒၣ်. တဘျီမံလၢအီထီၣ်လီၤပာ်ထီၣ်ဝဲက့လၢ မ့ၢ်ပၢ်ခိၣ်န့ၣ် ပှၤဆိကမိၣ်တၢ်ယဲဟီ ယဲဟီမံတန့ၢ်နၤပှၤ. တဘျီဝဲနီၣ်ဝဲလၢလံာ်ဘျုးဘျုးတဘ့ၣ်န့ၣ် တဘျီဝဲဂဲၤထၢၣ်ရီၤ ထၢၣ်ရီၤလၢလဲၤကွၢ်လၢထၢၣ်ပူၤန့ၣ် ထၢၣ်ဒီးကွၢ်လီၤဆ့ၣ်နီၤဖးကဒီးလံနီၤ ဆ့ၣ်နီၤဖးပှၤတဲဝဲဒၣ် ယမံၤမ့ၢ်ဝဲဒၣ်နီၤ ဖါထိၣ်လွံၢ် ယသးနံၣ်အိၣ်ဒၣ် 11 နံၣ်တဲဝဲဒၣ်. သးလဲၤအိၣ်ဘၣ်ဒီးသီခါပှၢ်ဖဲန့ၣ်တပၤနီၤ သီခါပှၢ်န့ၣ် အိၣ်လၢတီလၢကစၢၢ်ကလိကျါယ့ၣ်လီၤ ဖၠါတဖျၢၣ်န့ၣ် ကိးပၠးလၢအမံၤအသး သီခါတပၤန့ၣ် ကိးပၠးဝဲလၢအမံၤအသး အဃိန့ၣ် ဖဲန့ၣ်ခါအိၣ်ဒၣ် 11 နံၣ်ဒီး ကွဲးလံဒီး အိၣ်လီၤတိၢ်လီၤတဲာ်နီၤ ဒီးအစုလီၢ်ဒီးတဖျါစဲတနီၤ တဖျါစဲဝဲတနီၤ ဘၣ်ဃးနီၢ်ဘဲဝါသ့ၣ်ဖးဒီးတယာ်ကွၢ် ဖးဒီးတယာ်ကွၢ်ယ့ၣ်လီၤ. သးလဲၤအိၣ်ဒီးသီခါတပၤန့ၣ်နီၤ သီခါပၤန့ၣ် တၢ်ဖုသီခါတပၤန့ၣ် တၢ်အဲၣ်သးဒိၣ်မး ကဟုကယာ်ပၠးသး သူၣ်ကညီၤသးကညီၤသးနီၤ ဘၣ်ဃးဒီးလၢ ဖယါတယါသ့ၣ်မ့ၢ်ဂ့ၤ တၢ်ဘူၣ်တၢ်ဘါသ့ၣ်မ့ၢ်ဂ့ၤ သီခါန့ၣ် ဂုာ်ကျဲးစၢးမၤလိဒုးနဲၣ်ဒုးသိၣ်ဒုးသီက့ၤအီၤ တကးန့ၣ် ဘၣ်ဃးလၢတၢ်အူတၢ်ပီန့ၣ်မးန့ၣ် ဒုးဒၣ်သီခါတပၤန့ၣ် သဲၣ်လိမၤလိနဲၣ်သးလီၤ ဒုးဒၣ်အဃိန့ၣ်ဒီး အဝဲဒၣ်သးတဖီလံာ်ဘၣ်ဒီးတ့ၢ်တၢ် 2 နံၣ်နီၤ ဖဲတၢ် 2 နံၣ် 3 နံၣ်အတီၢ်ပူၤန့ၣ် ဒုးဒၣ်ဖုသီခါန့ၣ် ဟးစံးသးလၢပှၢ်ပူၤ ဟးဃုတၢ်ဂ့ၤတၢ်ဝါန့ၣ် မၤလိကဒီးပၠးသးဒီးတၢ်အူတၢ်ပီန့ၣ် တီဘၣ်တီတီဘၣ်တီတီ တုၤလၢသးပှဲၤတၢ်ဖဲန့ၣ်နီၤ သးတဖီလံာ်ဘၣ်ယပှဲၤတၢ်ဖဲန့ၣ် သးအိၣ်ဒီး 14 နံၣ် သးအိၣ်ဒၣ်ဖဲန့ၣ် သးကဲထီၣ်ဘၣ်ပကတဲမးတဝီဖၠါယ့ၣ်နီၤ ဒ်ဝဲကၠီသးဖိန့ၣ် သးမ့ၢ်လဲၤလီၤ သီခါမ့ၢ်လဲၤကြီဆိဒီး သးမ့ၢ်လဲၤပၠးသီခါခံဒီး သးထံၣ်လၢပှၤသူၣ်က့ဝဲဒၣ်ဖိဒံဖိသၣ်နီၤ သမူသကိးတနီၤနီၤ အိၣ်ဒီးအမိၢ်အပၢ်န့ၣ်နီၤ သးသူၣ်ခုသးခုညါ သးနာ်က့သ့ၣ်ဒီး သးအဲၣ်ဒိးထံၣ်က့ၤသးမိၢ်သးပၢ်တဘျီယ့ၣ်ဒၣ် အဖးလံန့ၣ် ကတၢၢ်ဒီးဖဲန့ၣ်တကဘျံးဖိနၤ ကတၢၢ်ကဒီးဖဲန့ၣ်တကဘျံးလီၤဒီး ပှၤ မ့ၢ်နီၢ်ဘဲဝါန့ၣ် ဘၣ်သးမံနီၤ ဆဲးထီၣ်မဲာ်သၣ်တန့ၢ်လၢၤဘၣ် အဲၣ်ဒိးဖးဒုးအဲၣ်ဒိးဖးဒံး ဆဲးထီၣ်မဲာ်သၣ်တန့ၢ်လၢၤနၤ တဘျီပာ်က့ၤဝဲအလံာ်လဲၢ်တဘ့ၣ်န့ၣ်ဝံၤလီၤဒီး ပှၤက့ၤတီၢ်လီၤဒီးမံဝဲန့ၣ်နီၤ မံ မံမံလၢတၢ်ဘှ့ၣ်တၢ်ဘှီၣ်ဖဲပှၤမံမုာ်ခါန့ၣ်နီၤ ဘၣ်ဒီးလၢပှၤဒီပုၢ်ဝဲၢ်ခံဂၤန့ၣ်အကလဲၤနၤဧၢ ပှၤဒီပုၢ်ဝဲၢ်ခံဂၤန့ၣ်မးမးနၤကလဲၤန့ၣ် ဘၣ်ဖဲပာ်ဖီမုၢ်တကွၢ်မုၢ်ဒီးယလၢ ပှၤလၢန့ၣ်ပှၤဒ်မံနီၤ တနီၢ်သူနီၢ်သး မံ မံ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 န့ၣ် ပှၤတကၠိၢ်ဖိန့ၣ် အဝဲသ့ၣ်ဖုးသံနီၣ်သီၣ်ဒီးသးကိးဒဲးနၤဧၢနၤ တၢ်မၤပှၤတနီၣ်သးဘၣ် မိၤဆိဖါထိၣ်လွံၢ်တဂၤလီၤ တကၠိၢ်ဖိနၢ်ဟူပှၤဒီပုၢ်ဝဲၢ်ခွါလၢအကၠီတဂၤန့ၣ် ဟ့ ဂဲၤထၢၣ်ဂဲၤထၢၣ်ဂဲၤထၢၣ် အတၢ်ဟဲဒီးလံ အတၢ်ဟဲဒီးလံနီၤ ပှၤတဘျီန့ၣ် အဝဲသ့ၣ်ဂဲၤထၢၣ်လံနၤ ပှၤနၤဂဲၤထၢၣ်ကျီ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  နၤကၠီထီၣ်ကျိ ယၤကၠီထီၣ်ကျိနၤ ပှၤ တဘျီဒုးခဲန့ၣ် ပှၤမၤကဲၤဒိၣ်ထီၣ်လၢမ့ၣ်အူန့ၣ် ပှၤမ့ၣ်အူန့ၣ်ကဲကပျီထီၣ်ဘူးထံ ထူထံဖျါဝဲလၢအယံၤန့ၣ် တခ့ခ့န့ၣ် ခ့ခ့ကပီၤပီၤ ခ့ခ့ပီၤ ပှၤဖျါမ့ၢ်န့ၣ်သူ သူသူတဂၤနၤ, ပှၤတဘျီန့ၣ် အဝဲသ့ၣ်ဂဲၤထၢၣ်ကၠီၤဒီကျိလၢပညိၣ်လံနၤဧၢနၤ, တဘျီကွၢ်ပှၤတဂၤန့ၣ် က့ၢ်ဂီၤန့ၣ် လီၤဃာ်ဒီးပှၤပိာ်မုၣ်နၤဧၢ, တဘျီန့ၣ် တၢ်ဟဲဘူးဒီး ဘူးဒီးဘူးဒီး အဝဲဖုးမၤစၢၤဖုးနၤ ဘၣ်ပှၤတဂၤန့ၣ်သ့ၣ် တမ့ၢ်လၢပှၤယံၤပှၤယီၤဘၣ်နၤ ဘၣ်ဒီးပှၤဝံပှၤနါမုၣ်ဖံသးပှၢ်ဖံတကျ့တဂၤန့ၣ်ဒီးနၤဧၢ, ပှၤမဲာ်သၣ်ဒ်ဖျါစဲဒုးစဲဒိၣ်ဒိၣ်ဘၣ်နၤ ကွၢ်လၢအကူန့ၢ်ဒ်သူဒီစိၣ်လီၤနၤ မ့မ့ၢ်လၢသးနၢပှၢ်ဒ်သိးဆ့ကူဆ့ကၤဘၣ် အိၣ်ဒၣ်ဘ့ၣ်ဆ့န့ၣ် မ့မ့ၢ်လၢအစုန့ၣ် နစုမဲာ်တဘ့ၣ်ဘ့ၣ်ဖးထီပျီ လီၤဃာ်လၢစးထီၣ်မ့ၢ်အိၣ်ဖျဲၣ်န့ၣ် တတ့ၢ်စုမဲာ်န့ၣ် အတၢ်န့ၣ်လီၤဃာ်သးယဲနၤဧၢ, တၢ်န့ၣ်အကမူၣ်ကမူၣ်နၤန့ၣ်မဲာ်သူ သူတၢ်ဟဲဘူးထီၣ် ဘူးထီၣ်ဘူးထီၣ်နၤ ပှၤလၢန့ၣ်ဆၢတနီၤတကဲလံဒီး တဘျီန့ၣ်ဖါတံၢ်တၢ်ဖဲလဲၣ်, နသုကွၢ်ယိကွၢ်ထီဘၣ်မနုၤလီၤ တၢ်န့ၣ်စုမုၢ်သု တၢ်န့ၣ်အကဲန့ၣ်သုမိၢ်ဃီခးသု, တကၠိဖိန့ၣ် အဝဲသ့ၣ်န့ၣ်ခွဲးလံနၤ ကျါ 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 ကျါနၤ ခးတထီၣ်နီတဂၤနၤဧၢနၤ, ဝဲမဲာ်သၣ်လီၤဝဲမဲာ်ချံကျိၣ်ဒီးလၢာ်ဒီး, ဝ့ၢ်, တဘျီဒီးမ့မ့ၢ်လၢနီၢ်ဘဲဝါဒီး လဲၤစံၣ်ကူသူလၢဖါတံၢ်န့ၣ်လီၢ်ခံဃဲ ဃဲဃဲဃဲနၤ, တဘျီဒီးပှၤဒီပုၢ်ဝဲၢ်လၢအကၠီၤန့ၣ်တဲဖလီၢ်, လဲၤကိးကဒီး, မ့ၢ်ဝဲဒၣ် မိၤဆိဖါထိၣ်လွံၢ်သု, မ့မ့ၢ်လၢဖါတကံၤဒီး လဲၤကိးကထၢၣ်ကထၢၣ်ဧါ, အီကသ့ၣ်မံမီၢ်ဘီန့ၣ် နကိးကထၢၣ်တကထၢၣ်လၢၤဘၣ်တၢ်တဲအီၤ, ဝ့ၢ်မၤက့ၤကလီၤ, ပှၤတဲတကတၢၢ်ဒီး ပှၤမိၤဆိဖါပဒဲန့ၣ် ဖီၣ်ဒီးဝဲသ့ၣ်မုၢ်ခံကဲၤဂီၤကၠီတခံန့ၣ် လဲၤစံၣ်မးတိတိတိန့ၣ် ပှၤတယၢ်ဒီးစံၣ်ဘၣ်ဘၣ်န့ၣ် ဖးပျဲတီတီတီ အဝဲဒၣ်ပှၤဝံဝဲဒၣ်ဖံတကျ့ဝံနါတဂၤန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ထါနါတက့ၤတ့ၢ်န့ၣ် ပှၤသ့ၣ်မုၢ်ခံကၢ်ချီဖျိမးမ့ၣ်အူအံၤန့ၣ် လဲၤမၤဂီၤဂီၤနၤ, တဘျီဝဲဖုးမၤဆၢဖုးဒီး တီၢ်ဝဲပှၤတဂၤန့ၣ် သ့ၣ်မုၢ်ခံအ့ၣ်ဂီၤဂီၤန့ၣ် အတၢ်တဘၣ်တၢ်နီတမံၤဘၣ် တကိးပသူယံၤဘၣ်နၤဧၢ, လၢပှၤတီၢ်တဂၤနၤဒ်န့ၣ် လဲၤစ့န့ၣ် ပှၤဘိကရံးလီၤပၣ်ဃၢနၤ, ဝဲယမၤထူၣ်ပှဲၤထံကြီယံၤဒီး တဘျီဒီး ပှၤ မ့မ့ၢ်နီၢ်ဘဲဝါန့ၣ် အိၣ်လၢပှၤချၢဃံန့ၣ် ဝဲနီၣ်ဘၣ်က့ၤလၢ အဝဲဒၣ် ဖါထိၣ်လွံၢ်အတၢ်ကတိၤနၤဧၢ, အဃိန့ၣ် ကျိချံပှၤသၣ်သ့ၣ်တဖၣ်အံၤန့ၣ်နီၤ ကမၤစၢၤနၤ, ဖဲနဘၣ်တိၢ်ဒီးအဝဲဒၣ်ဘၣ်ဃးလၢတၢ်စိတၢ်ကမီၤလၢအဆူၣ်န့ၢ်ဒၣ်န့ဆၢၣ်တၢ်ဘၣ်တ့သ့ၣ်တဖၣ် ဒ်သိးကျိချံမုၢ်ဆ့ၣ်မုၢ်ဂီၤလၢမၤမ့ၢ်တန့ၢ်ဘၣ်သ့ၣ်တဖၣ်န့ၣ် နကဘၣ်သူအီၤကျိချံသ့ၣ်တဖၣ်အံၤ, တချုးနသူဘၣ်န့ၣ် နကဘၣ်ဒၢဘံၣ်ဒီးနစုဒီးဆူၣ်တီထီၣ်နၤ, ပှၤဝဲနီၣ်ဘၣ်မီၤထါတၢ် sorry မီၤထါဝဲလဲၣ် အဝဲနီၣ်ထီၣ်ဘၣ်ဝဲဒၣ်ဖါထိၣ်လွံၢ်တၢ်ကတိၤလီၤန့ၣ် ပှၤတဘျီန့ၣ် အဝဲဒၢဘံၣ်ဒီးစုလံ ထၢဝဲကျိချံန့ၣ်ခံဖျၢၣ်တ့ၢ်လီၤဝဲဃဲနၤ, ပှၤတၢ်တဲအီၤကဲကၠီ ခွါ ပျဲကျဲဒံး ဝဲတကၠိဖိပှၤပျဲန့ၣ်ကျဲဝဲပညိၣ်ဃီလီၤ တကၠိဖိန့ၣ် နီၢ်ဘဲဝါကျိတခိၣ်န့ၣ် တၢ်မၤလၢပှဲၤမူဒါယဲနၤဧၢ, တကၠိဖိန့ၣ် ပအိၣ်ထီၣ်လံ လၢပအိၣ်န့ၣ် ပှၤ ဖံသးပှၢ်ဖံတကျဲန့ၣ် လီၤထီၣ်ခိၣ်ညါဖဲန့ၣ်ဖး, ဝ့ၢ် ပှၤကွၢ်ဒံးဖၢမၤဆၢဖုဒီး လီၤထီၣ်ခိၣ်ဖးလီၤန့ၣ် ပှၤလီၤဃာ်တၢ်တနးထဲန့ၣ်တမနၤ ဂဲၤထၢၣ်ဒီးလံနၤ, ဂဲၤထၢၣ်ဖဲန့ၣ် ကပံၢ်ကပၢ်ကဟဲစံၣ်ဒီးစ့ယဲၢ် နီၢ်ဘဲဝါန့ၣ် ခးကဒီးဖဲန့ၣ်ထံၣ်ဒီး ကျိပအိၣ်ဒီးလီၢ်ခံတထံၣ်ဒ်န့ၣ် နဖျိးဝဲန့ၣ်သၢကဒါလွံၢ်ကဒါ, ပှၤဖးဖျဲၣ်ဂဲၤထၢၣ်ညါဖဲန့ၣ် ကပံၢ်ကပၢ်ကပံၢ်ကပၢ်ပှၤ လီၤဃာ်တမၤတပ့ၢ်လီၤညါနၤနၤ ပှၤကွၢ်လိၤညါလၢၤဘၣ်, ပှၤတလဲၤတဘၣ်န့ၣ် က့ၤစံၣ်ဝဲဖျိဖျိဖျိ က့ၤစံၣ်လီၤက့ၤခီဂာ်ဝဲထံကျိဒီးလီၤမၢ်ဖဲထံကျိဝၢ်န့ၣ်နီၤ, ဝဲပှၤသ့ၣ်တဖၣ်န့ၣ် လီၤကမၢကမၣ်ယဲနၤနၤ, တဘျီဒီး ဖါတံၢ်န့ၣ်ကွၢ်ဃီၤဝဲဒၣ် နီၢ်ဘဲဝါမဲာ်သၣ်ဒီး ဖီလီၤဖိဒိၣ်မုၢ်ဒ်တဲ, ပှၤခးကျိအခိၣ်ပှဲၤအံၤဒီး ပှၤခးတထီၣ်နီတဂၤဒီး နဲနကျိန့ၣ်ခးထီထီၣ်ဒီးဒၣ်န့ၣ် ဒ်သးခးနာ်က့ တမ့ၢ်လၢသးခးသးကစၢ်အဂံၢ်သးကစၢ်ဘါ သးကျိချံမုၢ်ဆ့ၣ်မုၢ်ဂီၤတမ့ၢ်ဘၣ်. အဃိန့ၣ် တချုးလၢ တကိးခွါဖါထိၣ်လွံၢ်ဂၤဒီး တချုးသးပ့ၤနီၣ်သးန့ၣ် အဝဲတၢ်သူလၢပာ်န့ၢ်သးအတၢ်အူတၢ်ပီ လၢဖါပဒဲဆိကမိၣ် အီ ကဲန့ၣ်ဟီဧါ, ဝဲနတၢ်ဖိလဲၣ်ဝဲလၢခးတထီၣ်ဒီး လဲၤတီၢ်ထံၣ်ပဝးလဲၣ်ဒ် သးလီၤကဲမးလၢခီၣ်နၢ်ခံခိၣ်ထီၣ်န့ၣ် ဆိကမိၣ်ဒ်သံလံဧါသၢ, ဆိကမိၣ်သးလၢတၢ်ဘၢဒီးသးသူၣ်သးပှ့ၤလံဧါသၢ, အဃိန့ၣ်တၢ်ဘျုးတဆံးဘၣ် တဲဝဲဒီးဖိဒိၣ်မုၣ်လၢမၤစၢၤဖါတံၢ်န့ၣ်နီၤ, ဝဲနံၤမုၢ်မုၢ်နီၤ, တဘျီဒီး မ့ၢ်ဖါတကံကွၢ်ဃီၤနၤ အလၤနၤခွါမုၣ် ပှၤဂၤအိၣ်ဒီဒူၣ်မုၢ်ဝဲဒၣ်သးတကိးခွါ တဟ့ၣ်လီၤတၢ်ဂ့ၤတၢ်ဝါနီတမံၤဘၣ် ဟ့ၣ်နၤတဂၤလၢၤဘၣ်ဒီး သးတကိးခွါဂၤအဲၣ်ခူသူၣ်ဘၣ်နၤသၢနၤ, တဘျီဒီးပှၤကွၢ်ဂီၤမဲာ်သၣ်ဒ် ဟဲယိၣ်လီၤ, တံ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  အဝဲဃၣ်ဂီၤသးလၢချၢဃဲ ကွၢ်က့ၤဝဲမဲာ်သၣ်တဘူၣ်လီၤဒီး ကဲကဲကဲ မံဒီးဒီး ကွၢ်နၤဝဲသ့ၣ်က့ၤ မံဒီးလၢလီၢ်လၢကျဲနၤ အိၣ်ခိးက့ၤဒီးတဂၤလၢကျဲကျဲန့ၣ် ခီခီခီ ပတဲလၢဖုၣ်န့ၣ် ပှၤမုၢ်ဝါထီၣ်ယဲနၤ, တုၤလၢမုၢ်ဝါထီၣ်ခဲန့ၣ် ပှၤတနီၣ်သးနီတဂၤဒံးဘၣ်နၤ, တဘျီနီၢ်ဘဲဝါန့ၣ်နီၣ်သးလံနၤ, နီၢ်ဘဲဝါနီၣ်သးဒီး ထံၣ်လီၤက့ၤလၢအဆ့ကၤဖဲ ထံၣ်လီၤက့ၤဝဲလၢအယၣ်ဖဲကးဘၢဝဲဒၣ်ဖါထိၣ်လွံၢ်မဟါတဘ့ၣ်ဒီး တၢ်ဟဲက့ၤလီၤတၢ်လၢအိၣ်နၤ, တဘျီဝဲဂဲၤဆၢထၢၣ်ဆ့ၣ်နီၤကွၢ်ဒ် တဘျီဒီးဖါထိၣ်လွံၢ်န့ၣ် တၢ်လီၤမၢ်လဲၤဖျဲၣ်လဲၤဖျီတယါတဘၣ်နၤ, ပှၤဘျီန့ၣ် နီၢ်ဘဲဝါန့ၣ် ဝဲဆိယီၢ်ဒဲးလံ နီၢ်စံၣ်က့ၤဝဲတၢ်ကၢၣ်တၢ်ကျူသ့ၣ်တဖၣ်နီၤ, တဘျီဂဲၤဆၢထၢၣ်လီၤဒီးကွၢ်မ့ၣ်အူခံန့ၣ် ပှၤပုၢ်နုာ်အတၢ်မ့ၣ်အူအ့ၣ်ခံဝံၤလံ, တဘျီဝဲလဲၤဒီးထံကျိနံၤန့ၣ် ဆိကမိၣ်ဘၣ်ဒီးပှၤတၢ်ဘၣ်လဲၤပျၢ်မဲာ်ပျၢ်နါလၢသ့နၤ, တဘျီဝဲလဲၤလီၤ လၢဘိကတုၤဝဲထံကျိကၢၢ်နံၤဘျီဒီး ပှၤ ထွ့ၣ်တၢ်ဖးထီလွံၢ်န့ၣ်နီၤ အဝဲဟးဃုတၢ်ဖဲထံကျိကပိာ်ကပၤဖဲန့ၣ်နီၤ စိခိၣ်စိနၢ်ဖဲန့ၣ်, ဒီးဖီလီၤတၢ်တဲအီၤခွါ, နစိခိၣ်စိနၢ်နဟးလူၤဃုမနုၤလီၤ လၢဃုမ့ၢ်ချံလီၤတဲာ်န့ၣ် တၢ်တဲအီၤ, ပှၢ်တမ့ၢ်ဘၣ် ခွါမုၣ်တဲဝဲဒၣ် သးဟးဃုက့ၤသးတၢ်ဖိတၢ်လံၤလီၤတဲာ်ကၠိနၤ, ဒီးမတၤဒုးတၢ်ဖိတၢ်လံၤလီၤ, တမ့ၢ်ဘၣ် သးတၢ်ဘိၣ်တဘိၣ်ဝဲ တဲဝဲဒၣ် သးတၢ်ဘိၣ်ဘ့ၣ်နပူၤန့ၣ် အိၣ်ဒီးလံာ်ဒီးတဲဝဲဒၣ်, ဒီးလံာ်မနုၤဒုးလီၤ, လံာ်တခါန့ၣ် ကဲဝဲဒၣ်လံာ်ဒီး ကဲနီၢ်ဃာ်သးဂ့ၢ်သးကျိၤလီၤ စးသးနီၢ်ဆံးခါန့ၣ် သးကွဲးနီၣ်ကွဲးဃါလီၤ ဒီးသးလံာ်ဃာ်တၢ်လီၤမၢ်တဲဝဲဒၣ်, အီ နလံာ်ဃာ်န့ၣ်လီၤမၢ်ဒ်တၢ်န့ၣ် ဘၣ်ဒီးလီၤထွံထံကျိပူၤလၢအသၢဒီး လီၤထွံထံကျိပူၤ, အလဲၤသးသ့ဒီးလီၤ လီၤထွံထံကျိပူၤန့ၣ်, တၢ်ဖဲမဟါကီးန့ၣ် ဒီးသးဘၣ်သးလၢနကသံန့ၣ် သးဂုာ်ကျဲးစၢးမၤစၢၤနၤဒီး နလံာ်ဘ့ၣ်န့ၣ်လီၤထွံတဲဝဲဒၣ်, အလီၤထွံဃီဒီးသးလဲၤစံၣ်လူၤန့ၣ်တချုးလၢၤက့ၤဘၣ်တၢ်တဲအီၤ, အဃိန့ၣ်လၢဆိကမိၣ်ဆိကမးနီတမံၤလီၤတဂ့ၤ, လီၤထွံလံန့ၣ်တဲဝဲ, တၢ်လီၤထွံလံတဲဝဲဒၣ်, ပှၤနဘဲဝဲလၢသးဝံၤမၤတဂၤမးတဲပၠးနၤဘၣ်ဆိကမိၣ်ဝဲ လီၤထွံဒီးလီၤထွံဒၣ်ဝဲတဲဝဲ ခုၣ်လီၤကဘၣ်လီၤတဲဝဲဒၣ်, အဃိန့ၣ် သးတၢ်လံာ်တဘ့ၣ်နီၤဒ်န့ၣ် သးဆိကမိၣ်လၢညါဒ်သးကတၢၢ်က့ၤတဘျုးဘျီလံ, တမ့ၢ်ဒီးခီဖျိလၢသးသူၣ်ယီၤစံးသးယီၤစံးအိၣ်ဒီးသးတၢ်ဂ့ၢ်တၢ်ကျိၤဟါန့ၣ်ဒီး, မ့ၢ်လီၤမၢ်လီၤမၢ်တဲဝဲဒၣ်ကဲ မ့ၢ်ပက့ၤတခီတဲဝဲဒၣ်, တချုးက့ၤဒီး နီၢ်ဘဲဝါတဲခိးသ့ၣ်ပျၢ်မဲာ်ပျၢ်နါ, လီၤနီၢ်ဘဲဝါပျၢ်မဲာ် နီၢ်ဘဲဝါပျၢ်မဲာ်လီၤတကၠိဖိန့ၣ် ပှၤလၢသ့ၣ်တဖၣ်န့ၣ်ဂဲၤထၢၣ်လံနၤ ပှၤဂဲၤထၢၣ်လီၤပှၤဟဲလီၤလံ, ပှၤဟဲလီၤဝဲထံဝဲသ့ၣ်ခံဂၤန့ၣ် ဆ့ၣ်နီၤတဲသကိးဆၢထၢၣ်တဲသကိးတၢ်ဖဲနၤ, တဘျီဒ်ပှၤ လၢန့ၣ်ပှၤတဖှဲးဝးဝံဝါက့လံနီၤ အဝဲသ့ၣ်ဖဲလဲၤလီၤပျၢ်မဲာ်ပျၢ်နါ တဘျီဖါတံၢ်တဲအီၤလီၤဟီဖိဒိၣ်, အဝဲဘျါမုာ်နီၢ်လံဒ်ဒီး, ဘျါမုာ်နီၢ်လံဒ်, အံၤဒ်, အီၣ်မ့ၤအီထံဝံၤ ပကစးထီၣ်ဖျိးထီၣ်ကဒီးကျဲဒီးလီၤ ပကဘၣ်ပျိၢ်လီၤဒီးတဲ, ဝ့ၢ်, မ့မ့ၢ်ဒီးယၤဒ်ဒီး, မ့ၢ်ဒ်ဘၣ်ဘျါမုာ်နီၢ်လံတၢ်တလိၣ်သူၣ်ကိၢ်သးဂီၤလၢၤဘၣ်, နသူၣ်ကိၢ်သးဂီၤဝဲဒီးလိၣ်သူၣ်ကိၢ်သးဂီၤဘၣ်, တဘျီန့ၣ် ပျၢ်မဲာ်ပျၢ်နါဝံၤလီၤန့ၣ် ဟဲက့ၤဖီအီၣ်တ့ၤအီၣ်လီၤ အီၣ်မ့ၤအီထံဝံၤလီၤန့ၣ် ပှၤ, ဝံၤဒီးတၢ်ဘိၣ်တၢ်စၢၤထီၣ်ဖိမီၤဖိဒီးအဝဲသ့ၣ်န့ၣ်ဖျိးကဒီးဆူညါနၤ တဘျီန့ၣ် အဝဲသ့ၣ်န့ၣ်လွဲတလွဲ, လွဲတလွဲ လွဲတလွဲန့ၣ် တဘျီညါအံၤန့ၣ် တၢ်တဲဝဲဒၣ် မိၤဆိဖါထိၣ်လွံၢ်န့ၣ်နီၤ, အလဲၤန့ၣ် တလဲၤဝဲလၢကျဲလၢၤဘၣ်, ကျဲအိၣ်တလဲၤလၢကျဲ အဝဲပာ်နုာ်လၢကစၢၢ်ခိၣ်ကလိကျါလၢတၢ်ခဲကျါလီၤ. ပှၤလၢန့ၣ်ထီၣ်တလူၢ်လီၤတကွၢ် ထီၣ်လူၢ်လီၤကွၢ်ပှၤ နီၢ်ဘဲဝါမဲာ်သၣ်လီၤမှဲၤထီၣ်ဂီၤပှံၢ်ထီၣ်တၢ်တကဲလံနၤ, ထီၣ်လီၤကစၢၢ်ဘၣ်ပဲပဲန့ၣ် ဘိၣ်ဘိၣ်ကလီၤဃံ ဘိၣ်ကလီၤဃံ တၢ်မၤတကိးခွါဖါတကံၤန့ၣ် အဝဲမၤစၢၤက့ၤဟီနီၤ, အဝဲတနံၤထီၣ်ဆီဒီးပၠးပူၤစဲးပူၤစဲးယဲန့ၣ် ဝဲနီၢ်ဘဲဝါဖိဒိၣ်ပဒ့နၤ ဖဲလဲၣ်နၤ ပှၤတဂၤန့ၣ် ဒီးတၢ်ဝံတၢ်နါလီၤဒၢးဒ်မ့ၢ်ဝဲလဲၣ်နၤ, လၢဘျါထီၣ်ဒီးအဝဲဖျိးထံၣ်န့ၣ် တကွၢ်န့ၢ်သးမ့ၢ်နၤ ကွၢ်က့ၤလီၢ်ခံန့ၣ် ပီဖျါပီဖျါနၤ, တဘျီန့ၣ် အဝဲသ့ၣ်န့ၣ်ဖျိးလီၤ, တဘျီဒ်ဖါတကံၤတဲခွါမုၣ် ဖိဒိၣ်ပဒ့ရ့ မံၤမ့ၢ်ဒီးပာ်ဆိလီၤငံၤသးတစဲးဖိ, တယံာ်မးဒီးပှၤကအိၣ်ဘှံးတၢ်တၢ်လီၤ. ပှၤတဘျီန့ၣ် အဝဲလွဲတလွဲ လွဲတလွဲ လွဲလွဲလွဲ ပှၤပမ့ၢ်တဲလၢပှ့ၢ်လဲၤထီၣ်တုၤဝဲလၢ တၢ်လူၢ်ဖးဒိၣ်ဖဲန့ၣ်တလူၢ်ယဲ နကဘၣ်ဖဲမူထူခါန့ၣ်နၤ, တဘျီမိၤဆိဖါထိၣ်လွံၢ်တဲကဲ မံၤမ့ၢ်ဒီး ခါခါဒ်ပကအိၣ်ဘှံးအိၣ်သါဖဲနီၤ တစဲးဖိဒီး တနၣ်ရံၣ်မးဒီး ပမ့ၢ်ဘၣ်ထွဲထီၣ်ခီဒီး ပကထွဲထီၣ်ခီ, ပှၤဆ့ၣ်နီၤတဂၤ တဂၤလၢတၢ်ဘှံးတၢ်တီၤသးန့ၣ်နီၤ, ဝဲနီၢ်ဘဲဝါတဲလီၤမဲာ်သၣ်ဃဲ ဃဲဃဲနၤ, တဘျီမိၤဆိဖါထိၣ်လွံၢ်ကွၢ်ဃီဒီး တၢ်သူၣ်တမုာ်သးတမုာ်ဘၣ်နီၤ လဲၤဆ့ၣ်နီၤဖဲကပၤဃဲ ဖိလီၤခွါမုၣ်မ့ၢ်ဘၣ်မ့ၢ်မံၤဧါ, အဟၢ ကးက့ၢ်ကးကိၢ်ယၤတၢ်ရ့တဝဲဒၣ်, တဲတၢ်ကိၢ်တၢ်ကဲဘၣ်နဟးနတအိၣ်ဘှံးအိၣ်စၢၤသးစၢၤဝဲမ့ၢ် သးနဘၣ်မနုၤလီၤတဝဲ, ဃးဒုးချၢသးဃဲ, တဘျီမိၤဆိဖါထိၣ်လွံၢ်န့ၣ် ဆၢထၢၣ်လီၤထၢထီၣ်ဝဲတကွံသၣ်မံၤတဖု တကသံၣ်ဖိ ဟဲကျီလၢကျဲန့ၣ် အ့ အီၣ်တကွံသၣ်တၢ်တဲအီၤ မၤမးတအီၣ်ဘၣ်, အဝဲဒဲဖျိးက့ၤတကွံသၣ်ပူၤဒီး, ဒဲဖျိးကွံသၣ်ပူၤလီၤဒီး ပှၤဖါတကံၤကွၢ်ဃီဝဲဒၣ် တဲဝဲတံၤဖါတံၤဖါတံၤ, နလဲၤပြဲးစၢၤဒ်တဝဲဒၣ် လဲၤတဲလီၤမုာ်က့ၤဝဲဒၣ်ပှၤတဂၤန့ၣ် တၢ်ပိာ်မုၣ်န့ၣ် သးထံၣ်တဝဲဒၣ်, မ့မ့ၢ်ဒီးဝဲကမၤဒၢၣ်ဒီးဝဲဒၣ်လၢန့ၣ်တဂၤဒီး ဖါတံၤတဲအီၤ တၢ်ဂ့ၢ်တၢ်ကျိၤဝဲဘၣ်ဆဲးယၤမး ယတမၤဘၣ် ယမၤဘိတဘူၣ်ဘၣ်, မၤထီၣ်ဝဲ အတၢ်ဂ့ၢ်တၢ်ကျိၤန့ၣ်, ဖါထိၣ်လွံၢ်တၢ်ဂ့ၢ်သ့ၣ် ကစၢ်မၤစၢၤလီၤ ကစၢ်သးသ့လီၤတဝဲ ဆ့ၣ်နီၤတဲသကိးတၢ်နံၤက့ၤန့ၣ် နံၤနူၤနံၤနူၤနၤ, တဘျီမိၤဆိဖါထိၣ်လွံၢ်န့ၣ် ဟဲဃီၤန့ၣ်နီၤ ကဲ, တမံၤမ့ၢ်န့ၣ်နီၤ ကီးတကၠိၢ်ဖိဒီးကျိမ့ၢ်ပိၢ်ဒီးတထံၣ်န့ၣ်နီၤ သုတဘၣ်လိၣ်သူၣ်ပိၢ်သးဝးတဂ့ၤဧါ, တဝဲ ပတယာ်တၢ်ခိၣ်တၢ်ခံတဘၣ်ဒီး, တဲကတၢၢ်ဒီးမိၤဆိဖါထိၣ်လွံၢ်န့ၣ် လဲၤလီၤဖဲတၢ်လူၢ်လၢဝဲဝၤခီတကပၤန့ၣ်နီၤ, လဲၤလီၤတကၠိၢ်ဖိန့ၣ် ပှၤကလီၤမၢ်ဝဲဒၣ်ဖဲန့ၣ် 15 ပနံး တကၠိၢ်ဖိန့ၣ် ကျိပိၢ်ဝဲလံ ကျိပိၢ်လီၤလၢကစၢၢ်ချၢန့ၣ် ပှၤတကၠိၢ်ဖိလီၤဒီး ပှၤ တၢ်က့ၤတွံၢ်အသီၣ်ရီၤရီၤဒီး ဟဲက့ၤတုၤလီၤဒီး ထဲလၢမိၤဆိဖါထိၣ်လွံၢ်န့ၣ် ဟဲက့ၤတွံၢ်ဝဲဒၣ် ပကတဲမးတၤဟိဖဲန့ၣ်တဒုနၤ ဟဲက့ၤတွံၢ်တၤဟိဖဲန့ၣ်တဒုလီၤဒီး မိၤဆိဖါထိၣ်လွံၢ် ကဲမံၤမ့ၢ်ဒီးဃိမၤစၢၤသးတထံၣ် သုလီၤဘှံးလီၤတီၤဒီး ကပျဲအီၣ်သုတၢ်ဖံးတၢ်ညၣ်ထံၣ် ပှၤနၤဃိယၤဃိ နၤကွၢ်ယၤကွၢ် နၤဖီထံအီၣ်တၢ်လံ နၤကးပၠးဝဲတၢ်ဖံးတၢ်ညၣ်န့ၣ်နၤ တဘျီဒီးမိၤဆိဖါထိၣ်လွံၢ်အီၤဒီး နတၢ်တဲအီၤဟီလီၤခွါမုၣ် အီၣ်မ့ၤအီထံယၤ တၢ်တဲအီၤ အီၣ်လီၤဘဲနကသ့ၣ်အီၣ်တဝံၣ်ဒံးဘၣ်တဝဲ, ပှၤပှၤအီၣ်လီၤဒီးကသူနၢမူလီၤဝဲအီၣ်ယံၤနၤ, ပှၤနၤအီၣ်ယၤအီၣ်ဘူးအီၣ်သးဝဲပှဲၤထီၣ်ဝဲဖဲမုၢ်ဃ့လီၤဖဲန့ၣ် 1 နၣ်ရံၣ်နၤကဲ, အံၤဒ်ပဖျိးဒီးဆူညါနီၤလီၤ တဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်တဖၣ်န့ၣ် လီၤကဒီးကစၢၢ်နီၤနီၤ လီၤတလီၤ လီၤတလီၤ ဖဲဒၣ်တၢ်ကိၢ်တၢ်ကဲတၢ်လီၢ်ဘၣ်တကွဲးကွဲးသ့ၣ်ဖိဝၣ်ဖိတအိၣ်ထဲနီတစဲးဘၣ် တိၤကြၢးဝဲဒၣ်လၢတၢ်ပျီယဲန့ၣ်တက့ၢ်က့ၢ်န့ၣ်, ပှၤဒီးမုၢ်ဆဲးလီၤဒ် ကိၣ်လိာ်တိာ်နၤ ကပၢၤဆူကန့ၢ်ယွၤနၤ, တဘျီန့ၣ် အဝဲသ့ၣ်ဖျိးဒီးဆူညါနၤ, တဘျီဒီး ပှၤမိၤဆိဖါထီၣ်လွံၢ်ကွၢ်ဝဲကိးမုၢ်ဂၤန့ၣ်ဒီး အတၢ်လီၤဘှံးလီၤတီၤယံၤနၤ မၤကဘှီလီၤခီၣ်တစဲးဖိ, ထုးထီၣ်ဝဲသ့ၣ်သၣ်ဝဲန့ၣ်တဖျၢၣ်, ခွါမုၣ်တဲအီၣ်သ့ၣ်သၣ်ယၤ, အီၣ်ဝံၣ်ဘၣ်တဝဲ ဒဲဖျိးဝဲပူၤ, ဒဲဖျိးအပူၤလီၤဒီး အတၢ်ကလဲၤစံၣ်လၢမဲာ်ညါဒီး, မိၤဆိဖါထီၣ်လွံၢ်န့ၣ် ဘုးလီၤတၢ်လၢထၢၣ်ပူၤတမံၤနၤ ထုးထီၣ်လၢပဒဲဖိတဘိ, ပဒဲဖိတဒုနၤ ပှၤဖျိးလီၤအ့ၣ်လီၤကွံနၤ, အံၤခွါမုၣ် မၤဘၣ်တဝဲဒၣ်, ကွၢ်လီၤဝဲထံၣ်အဝဲပတုာ်မၤဖျိနၤ, နဟ့ၣ်သးအီၤ လီၤမိၤဆိဖါထီၣ်လွံၢ်န့ၣ် ကမူ မိၤဆိဖါထီၣ်လွံၢ်န့ၣ် ကျဲၤကျဲၤခိၣ်ကျဲၤနၤ ပှၢ်လီၤဘၣ်န့ၣ် အဝဲသူၣ်ခုသးခုလံနီၤ ပိာ်မုၣ်တနီၤနီၤဝဲအဲၣ်ပဒဲယံဘၣ်နီၤ, ကွၢ်တၢ်လီၤအဲၣ်နၤ ပှၢ်ဖူလဲၤဖူသုဖီဃုဝဲကၠီၤထီၣ်တဖၣ်ခိၣ် ပဲပဲဒီးတၢ်ဖးလါပဲပဲနၤ ပှၢ်ဖူလဲၤဖူသုနဲမူပၠးဝဲနၤဧၢ, ပှၢ်နၤတၢ်တဲအီၤဒီး ဖါမိၤဆိ, နဟံးန့ၢ်ပဒဲဖိတဒုဖဲလဲၣ်တဝဲ, အီ ပဒဲဖိတဒုန့ၣ် ဖုမုၢ်သၣ်လဲၤခးအီၣ်တၤဃီန့ၣ်ဒီး အတၢ်ပျံၤတၢ်သၢ တနီၣ်စံၣ်မနုၤစံၣ် သးဖီန့ၢ်လိၤမုၢ်တၢ်တဲအီၤ သးထံၣ်မိၢ်ပှၢ်ယံၤဘၣ် ပဒဲဖိတဒုတမ့ၢ်ဒိၣ်ထဲန့ၣ်ယဘၣ် ပှၤဝဲသးခုနၤ တဘျီန့ၣ် အဝဲသ့ၣ်န့ၣ်ဖျိဒီးဆူညါဆဲးလဲၤဒီးဆူညါန့ၣ်လီၤနီၤ. အဃိန့ၣ်နီၤ ကဲနၤဒီပုၢ်ဒီဝဲၢ်နၤနီၤ ဘၣ်ဃးဒီးလၢမိၤဆိဖါထီၣ်လွံၢ် မိၤဆိဖါထီၣ်လွံၢ်နၤ လွံၢ်ကူတကူန့ၣ်နီၤ ပကမၤပတုာ်ဆိဝဲကၠီဖဲတစဲးဖိ, တနီၤနီၤဒီးကတဲဒီးဝဲန့ၣ် ပှၤနမၤပတုာ်လၢတၢ်ဘၢၣ်စၢၤမးမးနၤ မၤတသ့မၤတဘၣ်ယံၤဘၣ် တၢ်တဲအိၣ်ယံၤဒီး အိၣ်တုၤဒီးပတဲတတုၤလီၤ. ပှၤဆှၢတတုၤဒီးပတဲတတုၤလီၤနီၤ ပှၤကညီမ့ၢ်သူၣ်မံတမုာ်သးမံတမုာ်နမၤဘၣ်ဘၣ်နီၤ အဃိန့ၣ်ဝံသးစူၤလီၤ. အဃိတၢ်ဟါညါဒီး ဘၣ်ဃးဒီးတၢ်ယကလုၢ်န့ၣ် ယကိးယုၢ်ဘိန့ၣ် ဆါဆါဆါ ယတဲတၢ်ဘ့ၣ်သွၣ်ဘ့ၣ်သွၣ်နၤနီၤ မ့ၢ်အသီၣ်စ့ဧါ တစ့ဧါ, မ့ၢ်တစ့ဧါဒီးဝံသးစူၤလီၤနီၤ ဒီပုၢ်ဒီဝဲၢ်သ့ၣ်နၤနီၤ အဃိမံၤမ့ၢ်အိၣ်ဒီးတဲတၢ်မ့ၢ်လီၤတိၢ်လီၤတဲာ်, မ့ၢ်ကမူၤကမၣ်မ့ၢ်အိၣ်ဒီးဝံသးစူၤ, အဃိန့ၣ်နမ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်က့ၤ, အဃိတၢ်တဟါညါအံၤဒီး ပတၢ်ဆၢကတီၢ်ဒ်လဲၣ်လံနီၤ ပကမၤပတုာ်ဆိဘၣ်ကဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.